စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လၢတနံၤညါအံၤ ပန့ၢ်ဘၣ်ကဒီးတၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ကစၢ် လၢဂီၤထၢၣ်သၢအဆၢကတီၢ်ဒ်အံၤ, အဃိန့ၣ်ဒီး လၢအဆိကတၢၢ်န့ၣ် ပကဟ့ၣ်သကိးတၢ်လၤကပီၤ ဒီးပကဆၢဂ့ၤဆၢဝါလိာ်သကိးပသးဒီးကစၢ်ယ့ၣ်ၡူးခရံာ် လၢနံၣ်လၢအဂ့ၤန့ၣ်လီၤ. လၢတၢ်သးတဖျၢၣ်ဃီ, တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢဂီၤဒီးဆၢကတီၢ်နၣ်ရံၣ်ခဲအံၤ လၢပန့ၢ်ဘၣ်တၢ်ခွဲးတၢ်ယာ် လၢပဘူၣ်ထီၣ်ဘါထီၣ်ဘၣ်အီၤ အဘူးကတၢၢ်ဒီတနၤညါ ဒီးကစၢ်ပမံပှၤအဃိန့ၣ်ဒီး ဆၢကတီၢ်နၣ်ရံၣ်ခဲအံၤ အဆိကတၢၢ်န့ၣ် ပကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးပကဃ့မၤထုကဖၣ် ကွဲမုာ်ကစၢ်လၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. အဂ့ၢ်ဒ်အံၤ, သုတဒိးန့ၢ်ကုၢ်အသး ဒ်သိးသုကဘၣ်ပျံၤဘၣ်ဖုးကဒီးန့ၣ်ဘၣ်. မ့ၢ်သုဒိးန့ၢ်ဖိအသးလၢ ပကကိးထီၣ်အၤဘၣ်ပၢ်ဧၢ လၢအီၤလီၤ. ဃ့မၤထုကဖၣ်. အိၣ်လၢမူခိၣ်ပပၢ်သးဘိစီဆှံကစၢ်ဧၢ, စံးဘျုးဘၣ်နဘျုးနဖှိၣ်ဒိၣ်မးန့ၣ်လီၤ. မ့ၢ်လၢနတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဒိၣ်ဒိၣ်အါအဃိန့ၣ်ဒီး ပဝဲနဖိနလံၤသ့ၣ်တဖၣ် ဘူးတၢၢ်ဒီးတနၤညါ ပမံဘၣ်ဝဲဒၣ်မုာ်မုာ်ခုၣ်ခုၣ်, ပပူၤဖျဲးဒီးတၢ်အၢတၢ်သီအက့ၢ်အဂီၤကလုာ်မျိုးမျိုးန့ၣ်လီၤ. ပပၢၢ်ထီၣ်လၢဂီၤဒီးပထံၣ်ကဒီးမုၢ်နံၤအသီတနံၤ ဒီးပန့ၢ်ဘၣ်တၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤလၢဆၢကတီၢ်နၣ်ရံၣ်ခဲအံၤ အဃိန့ၣ်ဒီး ပစံးဘျုးဘၣ်နဘျုးနဖှိၣ်ဒိၣ်မး လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤန့ၣ်တက့ၢ်. တဂီၤညါအံၤ ကစၢ်ကလုၢ်ကထါလၢပကနၢ်ဟူအီၤခီဖျိပသရၣ်စ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်ဟဲခီဖျိသးလၢကစၢ်အအိၣ် ဒီးကကဲထီၣ်က့ၤအသးတၢ်ဂံၢ်တၢ်ဘါနီၢ်နီၢ်လၢပဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးအဂီၢ်န့ၣ်ဒီး ဆိၣ်ဂ့ၤဒီးမၤစၢၤပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတဂီၤညါအံၤ တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်အီၤ တမံၤဒီးကိးမံၤဒဲးစ့ၢ်ကီးန့ၣ်ဒီး ကမ့ၢ်ဝဲတၢ်ဘၣ်ကစၢ်အသးဒီးကစၢ်ကဆိၣ်ဂ့ၤဒီးမၤစၢၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်တၢ်သူၣ်ဝံၣ်သးဆၢဒီးတၢ်ရဲၣ်တၢ်ကျဲၤတမံၤဒီးကိးမံၤဒဲးပာ်လီၤလၢစးခီၣ်ထံးမဲာ်ညါ ကမ့ၢ်ဝဲဒၣ်တၢ်လုၢ်မူစီဆှံလၢတုၤထီၣ်ဘၣ်လၢစးခီၣ်ထံးမဲာ်ညါ ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤန့ၣ်တက့ၢ်. ပာ်လီၤက့ၤတစဲးဖိဃာ်တၢ်ပီးတၢ်လီလၢတၢ်ကသူအီၤဆှဲးအီၤတမံၤဒီးကိးမံၤဒဲးစ့ၢ်ကီးန့ၣ်ဒီး ကပူၤဖျဲးဒီးတၢ်ဟးဂူာ်ဟးဂီၤအကလုာ်မျိုးမျိုးကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တဂီၤညါအံၤပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပှၤလၢစးခီၣ်ထံးမဲာ်ညါ ကစၢ်ကဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. အဒိကစၢ် ကစၢ်ပှၤယွၤပှၤမုၣ်တဂၤဒီးကိးဒံနီၢ်ဂၤဒဲး လၢသုးဘူးသးလၢစးခီၣ်ထံးမဲာ်ညါလၢ ဂီၤဒီးဆၢကတီၢ်နၣ်ရံၣ်ခဲအံၤလၢတၢ်လီၢ်အါပူၤအါတီၤ လၢပဘူၣ်ထီၣ်ဘါထီၣ်ဘၣ်ကစၢ် တဂၤလၢပလီၢ်ပကျဲပသနၢၣ်ဒၣ်ဝဲမ့ၢ်တဒ်သိးဘၣ်ဆၣ်နာ်က့ ပအိၣ်လၢစးခီၣ်ထံးမဲာ်ညါလၢတၢ်သးတဖျၢၣ်ဃီ ပဘူၣ်သကိးဘါသကိးဘၣ်ယွၤအဃိန့ၣ်ဒီး မ့ၢ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤလၢကစၢ်မၤဘၣ်ပှၤ အဃိသတးန့ၣ်ဒီး တဂီၤညါအံၤ ပအးလီၤက့ၤယွၤပှၤမုၣ်တဂၤ ဒီးကိးဒံနီၢ်ဂၤဒဲးလၢစးခီၣ်ထံးမဲာ်ညါ ကစၢ်ကဆိၣ်ဂ့ၤဒီးမၤစၢၤမၤလၢပှဲၤန့ၢ်က့ၤ တၢ်လၢပမိၣ်န့ၢ်သးလီ တၢ်လၢကူၣ်ထီၣ်ဖးလီၤတမံၤဒီးကိးမံၤဒဲးဒီး ကစၢ်ကအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ဒီးတၢ်ဘူၣ်တၢ်ဘါတကတီၢ်ညါအံၤ ကဟဲစိာ်န့ၢ်ပှၤတၢ်ဘျုးတၢ်ဆိၣ်ဂ့ၤလၢလၢပှဲၤပှဲၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤပှၤ အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ ခီၣ်ထံးခၢၣ်သး ပာ်လီၤက့ၤတၢ်ခဲလၢာ်ခဲဆ့ တုၤလၢဝံၤဆူလၢစးခီၣ်ထံးမဲာ်ညါန့ၣ်လီၤ. ပၢဒီးပၢၤပှၤန့ၣ်တက့ၢ်. ပျၢ်ပတၢ်ကမၣ်ခဲလၢာ် ဒီးဒိကနၣ်ပတၢ်ဃ့လၢဆၢကတီၢ်ဒီးနၣ်ရံၣ်ခဲအံၤတက့ၢ်. လၢခရံာ်ကစၢ်မံၤအဃိ ပဃ့နၤလီၤတၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤကစၢ် လၢထါသးဝံၣ်နီၣ်ဂံၢ် 60 န့ၣ်လီၤ. ထါသးဝံၣ်နီၣ်ဂံၢ် 60 တဂီၤညါအံၤ ပကသးဝံၣ်စံးထီၣ်ပတြၢၤဘၣ်ကစၢ် လၢမ့ၢ်ဝဲဒၣ် ခရံာ်အိၣ်ဖျဲၣ်အတၢ်သးဖှံ အတၢ်သးဝံၣ်ဆိန့ၣ်လီၤ. ခရံာ်အိၣ်ဖျဲၣ်တၢ်သးဖှံ အတၢ်သးဝံၣ်ဆိန့ၣ်လီၤ. အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. မူခိၣ်ကလူး သးဝံၣ်ဆိတဘျီ, ဒုးနၢ်ဟူပှၤကွၢ်သိး အိၣ်ဆိးသီဝဲလၢပျီ လၢမုၢ်နၤယိာ် ဖှံ သးဖှံ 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 အံၣ်စရ့လး စီၤပၤအိၣ်ဖျဲၣ်လံ. စးအံၤသုဘု အသးတခီ ဆူဘ့ၣ်သလ့ၤ ဃ့ဒီးအိၣ်တီၢ် ဖဲယ့ၣ်ၡူးအိၣ် ပူၤမံလီၤသး စးအံၤဟူဝဲ ဝဲလၢၤဘၣ် သးဖှံ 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 အံၣ်စရ့လး စီၤပၤအိၣ်ဖျဲၣ်လံ. တုၤနုၤတစု ကုၢ်သ့သဂၤ ယူၤထီၣ်ထီၣ်အီၤ ယ့ၣ်ၡူးစီၤပၤ တၢ်လုၢ်ပှ့ၤဒိၣ် ဟ့ၣ်အုၣ်ထီၣ်အီၤ လၢထူမူရၤ ဒီးလီၤဘၣ်လီၤ သးဖှံ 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 အံၣ်စရ့လး စီၤပၤအိၣ်ဖျဲၣ်လံ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢပသးဝံၣ်စံးထီၣ်ပတြၢၤဘၣ်ကစၢ်လၢတၢ်သးဝံၣ်တယုၢ်ဘၣ်တယုၢ်လၢတဂီၤဒီးတဂီၤန့ၣ်လီၤ. အခဲအံၤ ဖးထီၣ်လံာ်စီဆှံတတီၤဒ်တဂီၤညါအံၤ, ပသရၣ်လၢက့ၤခီအ့ၣ်နီၣ်ပှၤကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်လံာ်စီဆှံန့ၣ်လီၤ. ဖျါဝဲဒၣ်ဖဲလံာ်ဖံလံးပံးအဆၢဒိၣ် 4 အဆၢဖိ 4 န့ၣ်လီၤ. လံာ်ဖံလံးပံး အဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. မ့ၢ်ဝဲဒၣ် ပသရၣ်ဃုထၢပာ်ဝဲဒၣ်လံာ်စီဆှံလၢတဂီၤညါအံၤ က့ၤခီအ့ၣ်နီၣ်ပှၤလၢကစၢ်ယွၤကလုၢ်ကထါအဂီၢ်န့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပကအးလီၤက့ၤလၢ ပသရၣ်ဟ့ၣ်သါလၢတဂီၤညါအံၤ က့ၤခီအ့ၣ်နီၣ်ပှၤကစၢ်ကလုၢ်ကထါစုပူၤလၢလၢပှဲၤပှဲၤန့ၣ်လီၤ. ပကူးထီၣ်ပသးမဲာ်ဒီး ပခံန့ၢ်သကိးကစၢ်ယွၤကတိၤတၢ်ဒီးပှၤလၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ်လၢမုၢ်တဂီၤအံၤ, ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲး, ဒီးဟါလၢအဂ့ၤကိးဂၤဒဲးန့ၣ်လီၤ. တၢ်လၢမုၢ်တနံၤအံၤ ကစၢ်ယွၤတ့ဝဲဒၣ်, ပမ့ၢ်ကွၢ်လၢလံာ်တၢမိၤၡ့အပူၤန့ၣ်, ဒီးယွၤကွၢ်ဝဲဒီးဂ့ၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်အကလုာ်ကလုာ်အမျိုးမျိုးအဃိသတးန့ၣ်ဒီး ပကဘၣ်ဒုးသ့ၣ်နီၣ်ထီၣ်က့ၤပသးလၢ မုၢ်နံၤလၢကစၢ်ယွၤဟ့ၣ်ပဝဲဒၣ်သ့ၣ်တဖၣ်အံၤန့ၣ် မ့ၢ်မုၢ်နံၤလၢအဂ့ၤကၠီန့ၣ် ပကဘၣ်ဒုးသ့ၣ်နီၣ်ထီၣ်က့ၤလိာ်ပသးစ့ၢ်ကီးန့ၣ်လီၤ. ဖဲလၢပဆံးဆံး ပမၤလိတၢ်လၢပဒိၣ်ကၠိအဆၢကတီၢ်န့ၣ် ပမ့ၢ်နုာ်လီၤလၢတီၢ်ပူၤ ဖဲလၢသရၣ်မုၣ်မ့ၢ်ဟဲနုာ်အဆၢကတီၢ်န့ၣ် ပကဘၣ်ဆၢထၢၣ်ဒီးဆၢဂ့ၤဆၢဝါပသရၣ်မုၣ် လၢတၢ်ကတိၤလၢအမ့ၢ်ဝဲဒၣ် မင်္ဂလာပါ ဆရာမ. ပမ့ၢ်တဲလၢပကညီကျိာ်ဒ်န့ၣ်ကမ့ၢ်ဝဲဒၣ် အနီးစပ်ဆုံး အဘူးကတၢၢ် အခီပညီကလီၤဂာ်လိာ်အသးလၢ နံၤလၢအဂ့ၤလီၤသရၣ်မုၣ်ဧၢ, ဂီၤလၢအဂ့ၤလီၤသရၣ်မုၣ်ဧၢ, ဒ်န့ၣ်စ့ၢ်ကီး, ဒီးပမ့ၢ်က့ၤကွၢ်က့ၤလၢ မင်္ဂလာပါ အခီပညီလၢပာ်လံာ်အကျိာ်န့ၣ် အခီပညီန့ၣ်မ့ၢ်ဝဲဒၣ် မင်္ဂပန်ပန် လုၢ်နၢ်တံၣ် စိန်တတံၢ်တံၢ်, မင်္ဂပန်ပန် လုၢ်နၢ်တံၣ် စိန်တတံၢ်တံၢ်. ဒီးပမ့ၢ်ဆၢဂ့ၤဆၢဝါပသရၣ်မုၣ်လၢ မ့ၢ်ကၣ်ပၣ်ပၣ် လူနၢ်တံၣ် စ့ၣ်တတံၣ်တံၣ်ဘၣ် ဆရာမ န့ၣ် ထီအါတလၢ အဃိသတးဒီး အဖုၣ်န့ၣ် ပှၤမၤဝၤတဲလၢ မင်္ဂလာပါ ဆရာမ ဂီၤလၢအဂ့ၤလီၤသရၣ်မုၣ်. တၢ်လၢ မ့ၢ်ကၣ်ပၣ်ပၣ် လူနၢ်တံၣ် စ့ၣ်တတံၣ်တံၣ် အခီပညီန့ၣ် မကောင်းမှုကို ပယ်ခြင်း သတ်ခြင်းကြောင့် မင်္ဂလာဖြစ်ပါတယ်။ ကောင်းမှုကို ထိန်းသိမ်းစောင့်ရှောက်ခြင်းကြောင့် မင်္ဂလာဖြစ်ပါတယ်။ တနံၤညါအံၤ ဂီၤလၢအဂ့ၤ မုၢ်နံၤမုၢ်သီသ့ၣ်တဖၣ်န့ၣ် ဂ့ၤဒၣ်အတၢ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤ ဘၣ်မနုၤအဃိပဘၣ်ဒုးသ့ၣ်နီၣ်ထီၣ်က့ၤပသးလၢ ဂီၤလၢအဂ့ၤ နံၤလၢအဂ့ၤလဲၣ်န့ၣ် မ့ၢ်ဒၣ်လၢတနံၤညါအံၤ ခီဖျိလၢနၤယၤပဝဲဒၣ်သ့ၣ်တဖၣ် ဘၣ်သ့ၣ်သ့ၣ် လၢတၢ်ပာ်သူၣ်ပာ်သးအပူၤန့ၣ် ပကမၤဘၣ်ဖုးတၢ်ဒဲးဘး, ပကမၤဘၣ်ဖုးတၢ်ကမူၤကမၣ်သ့ၣ်တဖၣ် အဃိသတးန့ၣ်ဒီး ပဒုးသ့ၣ်နီၣ်ထီၣ်က့ၤလိာ်ပသးလၢဂီၤလၢအဂ့ၤန့ၣ်လီၤ. အဃိသတးန့ၣ်ဒီး မကောင်းမှုကို ပယ်ခြင်း တၢ်လၢအတဂ့ၤသ့ၣ်တဖၣ် ဖဲးကွံာ် နီၢ်ဆံးစၢ် နီၢ်ဆံးစၢ်သၢသၢလီၤ. ဘူးစူၣ် ဘူးစူၣ်သၢသၢလီၤ. အဝဲပတၢ်အိၣ်မူန့ၣ် ပမ့ၢ်ဒၣ်ဘူးစူၣ်ဖိသ့ၣ်တဖၣ်လၢအိၣ်ဒီးအလုၢ်အပှ့ၤ, နီၢ်ဆံးစၢ်န့ၣ်အိၣ်ဒၣ်နီၢ်တကလုာ် လၢမုၢ်တနံၤကဘၣ်တၢ်ဆူကွံာ်အီၤလၢမ့ၣ်အူန့ၣ်လီၤ. တနံၤညါအံၤ ပဝဲဒၣ်သ့ၣ်တဖၣ်တဘျီဘျီ ပအဲၣ်ဒိးမိၣ်မဲထီၣ်ပသးလၢနီၢ်ဆံးစၢ်သ့ၣ်တဖၣ်အကျါ, နီၢ်နီၢ်တခီန့ၣ် နီၢ်ဆံးစၢ်ဟဲမဲထီၣ်လၢပကျါန့ၣ်မ့ၢ် ဘၣ်ဆၣ်တဘျီဘျီ ပမိၣ်အဲၣ်ဒိးမဲထီၣ်ပသးလၢနီၢ်ဆံးစၢ်အကျါအဃိသတးန့ၣ်ဒီး တနံၤညါအံၤ ပပဲာ်ကွံာ်တၢ်လၢအတဂ့ၤသ့ၣ်တဖၣ် ပမၤကဆှီထီၣ်ပသးခီဖျိလၢပဟးဆှဲးတၢ်လၢအတဂ့ၤသ့ၣ်တဖၣ်, ပမၤသံဃာ်တၢ်လၢအတဂ့ၤသ့ၣ်တဖၣ်အံၤ တဘျီဘျီန့ၣ်တသ့တန့ၢ်ဝဲဘၣ်. အဃိသတးန့ၣ်ဒီးတနံၤညါအံၤ မင်္ဂလာ လၢမုၢ်နံၤလၢအဂ့ၤန့ၣ်ကဲထီၣ်ဝဲဒၣ်အမင်္ဂလာ လၢပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤ ပသးခု, ဒီးပသူၣ်ဖှံသးညီတသ့ဘၣ် လၢကစၢ်အတၢ်ကတဲာ်ကတီၤန့ၢ်ပှၤလၢမုၢ်တနံၤအပူၤဘၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ ယဖးက့ၤယွၤကလုၢ်ကထါ တၢ်မ့ၢ်တၢ်တီဒီး လံာ်ဖံလံးပံးအဆၢဒိၣ် 4 အဆၢဖိ 4 န့ၣ် ဒုးသ့ၣ်နီၣ်ထီၣ်က့ၤယၤလိၤလိၤ, ဒီးသးအိၣ်ဟ့ၣ်ခီဟ့ၣ်နီၤ ယွၤပှၤမုၣ်ကိးဂၤဒဲး လၢကစၢ်အကလုၢ်ကထါတတီၤအံၤအဖီခိၣ်စ့ၢ်ကီးန့ၣ်လီၤ. သးခုလၢကစၢ်အပူၤတဘိယူၢ်ဃီတက့ၢ်. စံးကဒီးသးခုတက့ၢ်. စီၤပီလူး လၢအတၢ်ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်အံၤ လၢအတၢ်တူၢ်ဘၣ်ခီၣ်ဘၣ် လၢအိၣ်လၢ ဖံလံးပံး တၢ်အိၣ်ဖှိၣ်အဆၢကတီၢ်အခါန့ၣ်လီၤ. ဒီးပကထံၣ်ဘၣ်, ပကထံၣ်ဘၣ် လၢစီၤပီလူးအဝဲဒၣ် သးခုဝဲဒၣ်န့ၣ် သးခုဝဲဒၣ်ကဲလၢအတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် ဘၣ်မနုၤအဃိလဲၣ်. ပမ့ၢ်ကွၢ်လၢတၢ်ဂ့ၢ်ဖိခဲက ပကထံၣ်ဖျါဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးတဲက့ၤလၢ ပှၤတဖု ပှၤတကရၢ ခီဖျိလၢပှၤသ့ၣ်တဖၣ်အံၤအဃိသတးန့ၣ်ဒီး မုၢ်နံၤလၢကစၢ်ယွၤကတဲာ်ကတီၤလၢမ့ၢ်ဒၣ်မုၢ်နံၤလၢအဂ့ၤအံၤန့ၣ် တဘျီဘျီန့ၣ် ဟးဂီၤကွံာ်ဝဲဒၣ်သ့န့ၣ်လီၤ. မုၢ်နံၤလၢအမ့ၢ်ဝဲဒၣ်အဂ့ၤန့ၣ် ကဲထီၣ်ဝဲဒၣ်မုၢ်နံၤလၢအတဂ့ၤသ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးတနံၤညါအံၤ လၢပတၢ်အိၣ်သး လၢပထံပကီၢ် တၢ်အိၣ်သးကအိၣ်ဝဲဒၣ်တမျိုး, မ့မ့ၢ်လၢပဒီပုၢ်ဝဲၢ်လၢထံဂၤကီၢ်ဂၤသ့ၣ်တဖၣ်, ပဒီပုၢ်ဝဲၢ်လၢထံဆၢကီၢ်ဆၢသ့ၣ်တဖၣ်, ဘၣ်ဃးဒီးအဝဲသ့ၣ်အတၢ်အိၣ်မူတၢ်လဲၤခီဖျိ တၢ်အိၣ်သး တၢ်ဘၣ်ထွဲဒီးထံကီၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကအိၣ်ဝဲဒၣ်တမျိုးန့ၣ်လီၤ. တဒ်သိးလိာ်အသးဘၣ်. တဂၤတမျိုးစီန့ၣ်လီၤ. ဘၣ်ဆၣ်သနာ်က့ ပကဘၣ်စံးဘျုးကစၢ်ယွၤ လၢကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်အဃိန့ၣ်လီၤ. တၢ်ဂ့ၢ်တၢတဘီ လၢပကဟံးန့ၢ် တၢ်ဂံၢ်တၢ်ဘါ လၢမုၢ်တဂီၤအံၤ, ဒီးတၢ်ဂ့ၢ်အခိၣ်သ့ လၢယပာ်လီၤယဲလၢမုၢ်တဂီၤအံၤန့ၣ် မ့ၢ်ဘၣ်သးခုလၢကစၢ်အပူၤတဘိယူၢ်ဃီ တၢ်သးခုအံၤန့ၣ်တမ့ၢ် happy ဘၣ်နီၤ, HAPPY happy တမ့ၢ်ဘၣ်. မ့ၢ်ဝဲဒၣ် joy, joy န့ၣ် happy န့ၣ် တဒ်သိးလိာ်အသးဘၣ်. Happy စံးတၢ်န့ၣ် ပသးခုဒၣ်လီၤလၢ ပကတဲလဲၣ် တစိၤတလီၢ်ဖိလီၤ. အါ ယထံၣ်ဘၣ်နၤ ယသးခုဒိၣ်မးလီၤ. ဖဲလၢနက့ၤအဆၢကတီၢ်ဒီးဝံၤ ယသးခုဟါမၢ်, ယသးခုဒိၣ်မးလၢ ယချုးန့ၢ်ယနံၤအိၣ်ဖျဲၣ်ဆၢက့ၤ, ယအုပံၤပနဲတၢၢ်, ဒီးယကူးလီၤခဲအံၤ ယသးခုဒိၣ်မး, I'm very happy, တမ့ၢ်ဒ်န့ၣ်ဘၣ်. တနံၤညါအံၤ တၢ်သးခု လၢမုၢ်တဂီၤအံၤ စီၤပီလူးဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်မ့ၢ်ဒၣ် joy လၢအမ့ၢ်ဝဲဒၣ် မုၢ်လၢ်ဒီးသးခုလၢကစၢ်အပူၤတဘိယူၢ်ဃီ, အမ့ၢ်ဝဲဒၣ် တၢ်သးခုအကံၢ်အလဲန့ၣ်လီၤ. ဒီး တၢ်နီၤဖးတၢတဘီ လၢပကမၤလိသကိးန့ၣ် မ့ၢ်ဝဲဒၣ် သးခုလၢကစၢ်အပူၤတဘိယူၢ်ဃီ, ခီဖျိပကန့ၢ်ဘၣ်သါ ဘီဧိၤမုၢ်ဧိၤလၢအကတီၤပာ်န့ၢ်လၢပဂီၢ်, ခီဖျိပကန့ၢ်ဘၣ်သါ ဘီဧိၤမုၢ်ဧိၤလၢအကတီၤပာ်န့ၢ်လၢပဂီၢ်. လံာ်မးသဲအဆၢဒိၣ် 25 အဆၢဖိ 34 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်. မးသဲ ဆၢဒိၣ် 25 အဆၢဖိ 34 န့ၣ် တဲဝဲဒၣ် တုၤနုၤတစု စီၤပၤကစံးဘၣ်ပှၤအိၣ်လၢအစုထွဲတဖၣ်န့ၣ်, ပှၤလၢအဘၣ်ဆိၣ်ဂ့ၤလၢယပၢ်သူဝဲသ့ၣ်ဧၢ, ဟဲန့ၢ်ဘၣ်သါဘီဧိၤမုၢ်ဧိၤ လၢအကတီၤပာ်န့ၢ်သုဂီၢ် လၢဟီၣ်ခိၣ်အခီၣ်ထံးကဲထီၣ်လံၤလံၤန့ၣ်တက့ၢ်. တနံၤညါအံၤ ပှၤလၢ ဘၣ်တၢ်ပာ်ပနီၣ်အီၤ ဒ်အမ့ၢ် ပှၤလၢအအိၣ်လၢပၢ်အစုထွဲသ့ၣ်တဖၣ် ကန့ၢ်ဘၣ်သါ ဘီဧိၤမုၢ်ဧိၤလၢကစၢ်ကတဲာ်ကတီၤပာ်န့ၢ်အဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. တနံၤညါအံၤ မုၢ်လၢ်လၢတၢ်ဂ့ၢ်တခါအံၤအဖီခိၣ်ဒီး ပကသးခုသကိး လၢတနံၤညါအံၤ ပတၢ်လဲၤအပူၤစ့ၢ်ကီးန့ၣ်တက့ၢ်. အါတက့ၢ်လၢပတၢ်လဲၤအပူၤန့ၣ် ပထံၣ်ဒၣ် ဟီၣ်ခိၣ်အဘီအမုၢ်, ဒီးဟီၣ်ခိၣ်အဘီအမုၢ်သ့ၣ်တဖၣ်အံၤန့ၣ် မၤတံာ်တာ်ပဝဲဒၣ်သ့ၣ်တဖၣ်ဒီး မၤသးအုးပဝဲဒၣ်သ့ၣ်တဖၣ်ဒိၣ်မးန့ၣ်လီၤ. မ့မ့ၢ်လၢကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် မူခိၣ်ဘီမုၢ် လၢပကဘၣ်မုၢ်လၢ် ဒီးပကဘၣ်သးခု, ဒီးပကဘၣ်ထံၣ်မှံဆိအီၤ လၢကစၢ်အတၢ်ကတဲာ်ကတီၤသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ဒီး တၢ်လၢပကန့ၢ်ဘၣ်သါ မူခိၣ်ဘီမုၢ်, ဒီးပကအိၣ်ဘၣ်ဒီးကစၢ်လၢပဘါအီၤတဂၤအံၤန့ၣ် တၢ်ဂ့ၢ်အခိၣ်သ့ၣ်န့ၣ် မ့ၢ်ဝဲဒၣ်ထဲတဘီလီၤ. ပကဘၣ်အၢၣ်လီၤတူၢ်လိာ်ခရံာ်လၢအမ့ၢ်ဝဲဒၣ် ပကဘၣ်အၢၣ်လီၤအီၤလၢပထးခိၣ်, ဒီးပကဘၣ်နာ်အီၤလၢပသး. လံာ်ရိမ့ၤအဆၢဒိၣ် 10 အဆၢဖိ 9 န့ၣ် ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်မၤဒ်န့ၣ်ဒီး ပတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တၢ်အိၣ်ဖျဲၣ်ခံစုတစု မ့ၢ်တၢ်လၢအရ့ဒိၣ် လၢပကအိၣ်ဘၣ်ဒီးကစၢ်တပူၤဃီ လၢမူခိၣ်ဘီမုၢ်န့ၣ်လီၤ. ပမ့ၢ်က့ၤကွၢ်က့ၤလၢတၢ်ဘျၣ် ဃုာ်ဒီးကစၢ်ခရံာ်, တၢ်ဘျၣ်ခံဂၤ ဒီးကစၢ်ခရံာ် လၢဘၣ်တၢ်ပျၢ်ထီၣ်လၢထူၣ်စုညါအလိၤ, တၢ်ဘျၣ်ခံဂၤ ပမ့ၢ်က့ၤကွၢ်က့ၤ အတၢ်မ့ၢ်တၢ် မ့ၢ်ဒၣ်တၢ်ဒ်သိးသိးလီၤ, တၢ်ဘျၣ်လီၤ. မ့ၢ်ပှၤသ့ၣ်တဖၣ်လၢအတလၢတပှဲၤဘၣ်တၢ်ဘျၣ်, ဒီးပမ့ၢ်က့ၤကွၢ်က့ၤလၢအမၤတၢ်အတၢ်ဖံးတၢ်မၤမ့ၢ်ဒၣ်တၢ်ဘျၣ် ဘၣ်ဆၣ်သနာ်က့ တၢ်အၢၣ်လီၤ လီၤဆီလိာ်အသး လၢအတၢ်အိၣ်မူအပူၤန့ၣ်လီၤ. တနံၤညါအံၤ ပကအၢၣ်လီၤတၢ်မနုၤလဲၣ်. မ့ၢ်တၢ်လၢအရ့ဒိၣ်န့ၣ်လီၤ. တၢ်ဘျၣ်တဂၤန့ၣ် အၢၣ်လီၤဝဲဒၣ် ကစၢ် အတၢ်မ့ၢ်တၢ် နာ်ဝဲဒၣ်ကစၢ်အစိကမီၤလၢလၢပှဲၤပှဲၤန့ၣ်လီၤ. မ့မ့ၢ်လၢအန့ၣ်တဂၤန့ၣ် တမ့ၢ်ဒ်န့ၣ်ဘၣ်. အဃိသတးန့ၣ်ဒီး တနံၤညါအံၤ ပတၢ်အၢၣ်လီၤတၢ် လၢကစၢ်အတၢ်မၤပှဲၤဒၣ်သ့ၣ်တဖၣ်အဖီခိၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. တနံၤညါအံၤ ခီဖျိလၢနအၢၣ်လီၤကစၢ် လၢအမ့ၢ်ဝဲဒၣ် ကစၢ်လၢအပှဲၤဒီးအစိကမီၤ, ကစၢ်လၢအမၤထူၣ်ဖျဲးထီၣ်ကွံာ်နၤလၢ တၢ်ဒဲးတူၢ်တၢ်ဒဲးဘး ဒီးကစၢ်လၢအဟ့ၣ်နၤလၢ တၢ်မူအထူအယိာ်သ့တဂၤအံၤန့ၣ် နမ့ၢ်အၢၣ်လီၤဒီးတူၢ်လိာ်အီၤလၢလၢပှဲၤပှဲၤန့ၣ် နတၢ်အၢၣ်လီၤသ့ၣ်တဖၣ်အံၤ ကမ့ၢ်ဝဲဒၣ်လၢနဂီၢ်န့ၣ်လီၤ. ခမဆါ နကအိၣ်ဒီးယၤလၢပၤရဒံစူၤလီၤ. ပရဒိသုးပုံထဲကို ကိုယ်တော်နဲ့အတူ ဝင်စားရမယ်. တနံၤညါအံၤ ပကဘၣ်မုၢ်လၢ်သးခုလၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ပမ့ၢ်ကွၢ်က့ၤလၢစံၣ်ညီၣ်ကွီၢ်အဆၢဒိၣ် 12 ယဖးဒီး ယသဘောကျဝဲဒၣ် တၢ်ဂ့ၢ်ဖိတခါအံၤ, စံၣ်ညီၣ်ကွီၢ်အဆၢဒိၣ် 12 ပမ့ၢ်က့ၤကွၢ်က့ၤအဆၢဖိ စးထီၣ်လၢ 1 ဒီးတဆီဘၣ်တဆီန့ၣ် ပကထံၣ်ဘၣ် ပှၤတဂၤ လၢအမ့ၢ်ဝဲဒၣ် စီၤယံးဖသး, စံၣ်ညီၣ်ကွီၢ် 12, ယံးဖသး, ပှၤတဂၤအံၤန့ၣ် မ့ၢ်ဒၣ် စီၤကံလၤအဖိခွါန့ၣ်လီၤ. ဒီးအမိၢ်မ့ၢ်ဝဲဒၣ် ပှၤဃဲသဲမုၣ်, လံာ်စီဆှံပာ်ဖျါဝဲဒၣ်လီၤတံၢ်လီၤဆဲးလီၤ. ပှၤဃဲသဲမုၣ်အဖိခွါ, ဒီးစီၤယံးဖသးန့ၣ် မ့ၢ်ဝဲဒၣ်ပှၤသုးဖိ. ဒီးပမ့ၢ်ကွၢ်လၢ 12 န့ၣ်, 11 ဒီတဆၢညါန့ၣ် ပကထံၣ်ဘၣ် အဝဲဒၣ် လဲၤဒုးတၢ်ဒီး ပှၤအမိၢ်ဖိ ဒီးပမ့ၢ်က့ၤကွၢ်က့ၤလၢ 12 န့ၣ် ပကထံၣ်ဘၣ်လၢစီၤယံးဖသး အဝဲဒၣ် ဖဲလၢအဒုးတၢ်ဝံၤအဆၢကတီၢ်န့ၣ် ပှၤအ့ဖြ့ၣ်ဖိသ့ၣ်တဖၣ် အိၣ်ဖှိၣ်ရိဖှိၣ် ဒီးလဲၤဝဲဒၣ်ဆူ ကလံၤစိး ဒီးလဲၤထံၣ်ဝဲဒၣ်ဒီးစီၤယံးဖသးန့ၣ်လီၤ. တဲဝဲဒၣ် နလဲၤခီဂာ်ဒုးတၢ်ဒီးပှၤအမိၢ်ဖိ, ဒီးတကိးဘၣ်ပှၤ, ဒ်သိးပကလဲၤတၢ်ဒီးနၤန့ၣ် မ့ၢ်အဘၣ်မနုၤလဲၣ်. ခီဖျိလၢနတကိးပဝဲဒၣ်သ့ၣ်တဖၣ်အဃိဒီး ပကဆူၣ်ထီၣ်ကွံာ်နဟံၣ်, ဒီးတဲဝဲဒၣ်လၢ ခီဖျိလၢနတကိးပဝဲဒၣ်သ့ၣ်တဖၣ်အဃိဒီး ယကမၤဟးဂီၤနဟံၣ်, ယကမၤဟးဂီၤနၤ. ဒီးပမ့ၢ်ကွၢ်က့ၤ တၢ်လၢစီၤယံးဖသးန့ၣ် အဝဲဒၣ်လၢ 11 န့ၣ် အၢၣ်လီၤတၢ်ဒီးကစၢ်ယွၤ လၢကစၢ်ယွၤမ့ၢ်ဟ့ၣ်လီၤဝဲဒၣ်ပှၤအမိၢ်ဖိလၢအစုပူၤန့ၣ် အဝဲဒၣ်ဆိၣ်တၢ်ဒီးကစၢ်ယွၤ, ဆိၣ်တ့ၢ်လံတၢ်ဒီးကစၢ်ယွၤ အဃိသတးဒီးကစၢ်ယွၤဟ့ၣ်အီၤတၢ်မၤနၢၤန့ၣ်လီၤ. ဒီးလၢ 12 န့ၣ်တဲဝဲဒၣ်, ယဲဒၣ်ဒီးယပှၤဂီၢ်မုၢ် အ့ၣ်လိာ်ပသးဒီးပှၤအမိၢ်ဖိနးမးလီၤ. ဒီးလၢယကိးသုန့ၣ် သုတအုၣ်က့ၤခီၣ်က့ၤယၤလၢအစုပူၤဘၣ်. ဒီးလံာ်စီဆှံပာ်ဖျါဝဲဒၣ် ကိးဝဲကဆီဒီး, ဘၣ်ဆၣ်သနာ်က့ဒီး ပှၤအ့ဖြ့ၣ်ဖိသ့ၣ်တဖၣ်န့ၣ် တဟဲဒီးမၤစၢၤဝဲဒၣ် စီၤယံးဖသး ဒီးအပှၤသ့ၣ်တဖၣ်ဘၣ်န့ၣ်လီၤ. စီၤယံးဖသးအတၢ်အိၣ်မူ ပမ့ၢ်က့ၤကွၢ်က့ၤတစဲးဖိန့ၣ် မ့ၢ်ပှၤတဂၤလၢအပဲာ်ကၢၣ်လုၢ်သးလီၤ. ဘၣ်တၢ်နီၣ်ထုးထီၣ်ကွံာ်အီၤလၢ အဟံၣ်အတၢ်အိၣ်တၢ်ဆိးအလီၢ်, ဘၣ်တၢ်ပာ်အီၤဒ်အမ့ၢ် ပှၤအပဲာ်ကၢၣ်လုၢ်သးတဂၤန့ၣ်လီၤ. ဘၣ်ဆၣ်သနာ်က့ဒီး တုၤတၢ်ဆၢကတီၢ်ဘၣ်က့ၤ လၢကစၢ်ယွၤအဲၣ်ဒိးပာ်ဖျါထီၣ် တၢ်ဖံးတၢ်မၤ, ကစၢ်ယွၤအဲၣ်ဒိးသူက့ၤနၤအဆၢကတီၢ်န့ၣ် တနံၤညါအံၤ နအိၣ်ဖဲလဲၣ်ဖဲလဲၣ်, နမ့မ့ၢ်ဒၣ်အပဲာ်ကၢၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤဆိးကါဒီးကစၢ်ယွၤသူနၤန့ၣ်အလီၢ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ် ပှၤ ယံးဖသးအသူၣ်က့သးပှၤကံလၢ် အပှၤကူၣ်သ့ကူၣ်ဘၣ်သ့ၣ်တဖၣ် အသူၣ်က့သးပှၢ်သ့ၣ်တဖၣ်န့ၣ် က့ၤကိးက့ၤဝဲဒၣ်စီၤယံးဖသး ဒ်သိးအကတီခိၣ်ရိၣ်မဲပှၤအံၣ်စရ့လးဖိသ့ၣ်တဖၣ် ဒီးလဲၤဒုးတၢ်ဒီးပှၤအၤမိၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်မ့ၢ်ကပတဲတ့ၢ်လံအသိးလီၤ. မၤနၢၤတၢ်ခီဖျိလၢ စီၤယံးဖသး အဝဲဒၣ်လဲၤတၢ်ဒီးကစၢ်ယွၤ အဝဲဒၣ်အၢၣ်လီၤတၢ်ဆိးတၢ်ဒီးကစၢ်ယွၤအဃိသတးန့ၣ် ပကထံၣ်ဘၣ်လၢမၤနၢၤဝဲဒၣ် ဒီးပှၤအ့ဖြ့ၣ်ဖိသ့ၣ်တဖၣ်န့ၣ် ဟဲဒီးသဂၢၢ်အီၤ ကတိၤအီၤ တဲဝဲဒၣ် ဘၣ်မနုၤအဃိသုတကိးဘၣ်ယၤလဲၣ်, ယကလဲၤဒုးတၢ်ဒီးသု. အဃိသတးန့ၣ် ပထံၣ်ဘၣ် ပှၤအ့ဖြ့ၣ်လၢလံာ်စီဆှံတတီၤအံၤပာ်ဖျါဝဲဒၣ်န့ၣ် အဝဲဒၣ်သ့ၣ်တဖၣ်န့ၣ် အိၣ်ဒၣ်တၢ်ကတိၤလီၤ. အိၣ်ဒၣ်တၢ်ကတိၤလီၤ. ဒီးမ့မ့ၢ်လၢတၢ်ဖံးတၢ်မၤအီၤန့ၣ် တမၤဝဲဘၣ်. အပြောပဲရှိတယ် လက်တွေ့မရှိသောသူ လၢလံာ်စီဆှံပာ်ဖျါဝဲဒၣ်ဖဲန့ၣ် အဃိသတးဒီး ပကထံၣ်ဘၣ်က့ၤ လၢ ပမ့ၢ်ဘၣ်တဲလၢအဖုၣ်န့ၣ် ဒုးလီၤက့ၤအသးလီၤ. တၢ်ခံဖုအံၤန့ၣ် စီၤယံးဖသးဒီးအပှၤ ဒီးအ့ဖြ့ၣ်ဖိသ့ၣ်တဖၣ် နီၢ်နီၢ်န့ၣ်မ့ၢ်ဒၣ်အဆဲဆဲလီၤ. ဘၣ်ဆၣ်သနာ်က့ ဒုးလီၤက့ၤအသး ဒီး 4 န့ၣ်တဲဝဲဒၣ် ဒီးပှၤကံလၢ်အပှၤကညီ ကျီကွံာ်အ့ဖြ့ၣ်လီၤ. အဂ့ၢ်ဒ်အံၤ, စံးဝဲဒၣ်, သုဝဲပှၤကံလၢ်ဖိ မ့ၢ်ပှၤဃ့ၢ်ပူၤဖျဲးလၢအ့ဖြ့ၣ်, လၢအ့ဖြ့ၣ်အဘၢၣ်စၢၤဒီးမနၤၡ့အဘၢၣ်စၢၤန့ၣ်လီၤ. တနံၤညါအံၤ တၢ်စံးတၢ်ကတိၤ လၢနတၢ်အိၣ်မူမ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. တနံၤညါအံၤ နသးခုတကဲဘၣ်, ဒီးနဒုးသးခုပှၤဂၤစ့ၢ်ကီးတကဲဘၣ်န့ၣ် အဘျုးတအိၣ်ဘၣ်. ဒီးပကထံၣ်ဘၣ်လၢအ့ဖြ့ၣ် လဲၤကတိၤဆါဘၣ်ဝဲဒၣ် ပှၤယံးဖသး ဒီးပှၤကံလၢ်ဖိ အပှၤကညီသ့ၣ်တဖၣ်, သုတမ့ၢ်, မ့မ့ၢ်လၢပယီၤလံာ်စီဆှံပာ်ဖျါဒၣ်န့ၣ် သုဝဲသ့ၣ်အံၤ သုတမ့ၢ်ပှၤလၢမျိုးစစ်ဘၣ်, သုမ့ၢ်ဒၣ်မျိုးမစစ်သ့ၣ်တဖၣ်, သုမ့ၢ်ဒၣ်မျိုးမစစ်, မ့ၢ်ဂ့ၢ်ဒ်လဲၣ်ဆိုတော့ ပှၤကံလၢ်ဖိသ့ၣ်တဖၣ် တဘျီအခါန့ၣ် အဝဲသ့ၣ်ကဘၣ်ဃ့ၢ်ပူၤဖျဲးအသးလၢအ့ဖြ့ၣ်, ကဘၣ်ဃ့ၢ်ပူၤဖျဲးအသးလၢမနၤၡ့, ဒီးခီဖျိလၢအဝဲဒၣ်သ့ၣ်တဖၣ်လီၤပြံလီၤပြါဒ်န့ၣ်အဃိသတးဒီး ပှၤအ့ဖြ့ၣ်ဖိသ့ၣ်တဖၣ်န့ၣ် ထံၣ်ဝဲဒၣ် ဒ်အမ့ၢ်မျိုးမစစ်သ့ၣ်တဖၣ်န့ၣ်လီၤ. ဒီးနဂိုကတည်းကမှ တၢ်လၢစီၤယံာ်ပသးန့ၣ် မ့ၢ်ဒၣ်ပှၤဃ့သဲမုၣ်အဖိခွါစ့ၢ်ဒီး တၢ်သ့ၣ်တဖၣ်အံၤန့ၣ် ကဲထီၣ်တၢ်သူၣ်ဘၣ်ဒိသးဘၣ်ဒိ ဘၣ်ဒိဆါဒိၣ်မးလၢအဂီၢ်, ဒီးပမ့ၢ်က့ၤကွံာ်လၢ လံာ်စီဆှံအလီၢ်လံၤအတၢ်မ့ၢ်တၢ်န့ၣ် ပကထံၣ်ဘၣ်လၢတၢ်လၢကလုာ်ဒူၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ကလုာ်တကလုာ်တကလုာ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး ပမ့ၢ်တဲက့ၤလၢအဖုၣ်န့ၣ် ပှၤအ့ဖြ့ၣ်ဖိသ့ၣ်တဖၣ် ခီဖျိလၢ မၤဝဲဒၣ်တနၢၤလၢၤဘၣ်, မၤဝဲဒၣ်စီၤယံာ်ပသးအပှၤသ့ၣ်တဖၣ်တနၢၤလၢၤဘၣ်အဃိန့ၣ် ဘၣ်ဃ့ၢ်ဝဲန့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤအတၢ်သုးတၢ်ကျဲၤလၢပှၤကံလၤဖိသ့ၣ်တဖၣ်အဂီၢ် ဘၣ်ဃ့ၢ်ဆိဝဲဒၣ်, ပှၤကံလၤဖိသ့ၣ်တဖၣ်ဃ့ၢ်ဆိဝဲဒၣ် မ့ၢ်ဂ့ၢ်ဒ်လဲၣ် လဲၤခီၣ်ဆိပာ်ဝဲဒၣ် လဲၤဘျီဆိပာ်ဝဲအခိၣ်ဒီးသ့ၣ်ညါဝဲဒၣ်လၢ ပှၤအ့ဖြ့ၣ်ဖိသ့ၣ်တဖၣ် ကလဲၤဝဲဒၣ်သပှၢ်ကတၢၢ်န့ၣ်လီၤ. ဒီးဖဲန့ၣ်န့ၣ် ယအဲၣ်ဒိးတဲတၢ်တၢ်ဂ့ၢ်န့ၣ် ဟဲထီၣ်လၢအခဲအံၤလီၤ. တဲဝဲဒၣ် အဝဲသ့ၣ်ခီၣ်ဃာ်ဝဲဒၣ်လၢ ထံကျိ ယၤဒ့ၣ် တခီ, ခီၣ်ဃာ်ဝဲဒၣ် သ့ၣ်ညါဝဲဒၣ်လၢ ပှၤအ့ဖြ့ၣ်ဖိသ့ၣ်တဖၣ်န့ၣ် ကဟဲဝဲဒၣ်သပှၢ်ကတၢၢ်လီၤန့ၣ် ဒ်ကစၢ်ယွၤဆှၢဝဲဒၣ်သ့ၣ်တဖၣ်အသိးန့ၣ်လီၤ. ပမ့ၢ်တဲန့ၣ် အ့ဖြ့ၣ်ဒီးအပှၤသုးမုၢ်သံၣ်ဘိ, အ့ဖြ့ၣ်အပှၤသုးမုၢ်သံၣ်ဘိလၢအိၣ်လီၤတဲာ်နီၤ, ဘၣ်မနုၤအဃိသတးလဲၣ် လၢအမဲာ်ညါန့ၣ် အဝဲသ့ၣ်ကျီဃာ်ဝဲဒၣ်တနီၤလံ, ဒီးပှၤလၢအိၣ်လီၤတဲာ်လၢဟဲဃ့ၢ်သ့ၣ်တဖၣ်န့ၣ် တဲဒၣ် 42,000 ဟဲဃ့ၢ်ဝဲဒၣ်လၢ စီၤယံာ်ပသး ဒီးပှၤကံလၤပှၤကညီသ့ၣ်တဖၣ်အအိၣ်လိၤလိၤန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်န့ၣ်အိၣ်ဝဲဒၣ်လၢတခီပၤ, ဒီးပှၤအ့ဖြ့ၣ်ဖိသ့ၣ်တဖၣ်အိၣ်လၢအံၤတခီန့ၣ်လီၤ. ဒီးတၢ်ကတိၤလၢအဒုးဆူၣ်ထီၣ်က့ၤ ပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်အဂံၢ်အဘါဒုန့ၣ်မ့ၢ်ဒၣ် လၢအဆၢဖိ 6 န့ၣ်လီၤ. 12 အဆၢဖိ 6 န့ၣ်တဲဝဲဒၣ် အဝဲသ့ၣ်စံးဘၣ်အီၤ, စံး စံးလၤ, ဟံၣ်ပူၤလ့, တၢ်ကတိၤတထံၣ်အံၤမ့ၢ်ဝဲဒၣ်တၢ်လၢအရ့ဒိၣ်န့ၣ်လီၤ. ဟံၣ်ပူၤလ့, နတဲကွၢ်တၢ်ကတိၤလၢမ့ၢ်ဒၣ် ဟံၣ်ပူၤလ့န့ၣ်တက့ၢ်. အသီခါန့ၣ်သုကွၢ်ဝဲဒၣ် နမ့ၢ်ပှၤအ့ဖြ့ၣ်ဖိဧါ. ဖဲန့ၣ်န့ၣ် အဝဲသ့ၣ်တဖၣ်တဲဝဲဒၣ်လၢ တမ့ၢ်ဘၣ်. မ့တမ့ၢ်ဒီး စံးတၢ်ကတိၤလၢမ့ၢ်ဝဲဒၣ် ဟံၣ်ပူၤလ့န့ၣ်တက့ၢ်. ဘၣ်ဆၣ်ပှၤသ့ၣ်တဖၣ်အံၤ စံးဝဲဒၣ်တဘၣ်ဘၣ်. တဲဝဲဒၣ် စံးဝဲဒၣ်အတၢ်ကတိၤန့ၣ်ထီၣ်ဝဲဒၣ်လီၤ. စံၣ်ပူၤလ့န့ၣ်လီၤ. နီၢ်နီၢ်တခီန့ၣ်ကဘၣ်ဟးထီၣ်ဝဲဒၣ်လၢ ဟံၣ်ပူၤလ့, ဘၣ်ဆၣ်အဝဲသ့ၣ်ထွးထီၣ်ဝဲဒၣ်လၢ စံၣ်ပူၤလ့န့ၣ်လီၤ. အဃိသတးန့ၣ်ဒီး ပဝဲဒၣ်ကလုာ်ဒူၣ်သ့ၣ်တဖၣ်စ့ၢ်ကီး ပတၢ်ကတိၤလီၤဆီလိာ်အသးန့ၣ်လီၤ. အခဲအံၤ ပှၤကခ့ၣ်ဖိသ့ၣ်တဖၣ် နမ့ၢ်တဲအီၤလၢ သံၣ်သံၣ်မသံၣ်သံၣ်န့ၣ် အဝဲသ့ၣ်န့ၣ် တဲဝဲဒၣ်တဘၣ်ဘၣ်. အဝဲသ့ၣ်အတၢ်ကတိၤန့ၣ် အိၣ်ဒၣ်လီၤလၢ ခီဖျိလၢအကလုာ် အသးနံၣ်အသးထါ အဝဲသ့ၣ်မ့ၢ်ကတိၤတၢ်န့ၣ် တဲဝဲဒၣ်လီၤလၢ တံၢ်တံၢ်မတံၢ်တံၢ်လီၤ. အဝဲသ့ၣ်တၢ်လၢသံၣ်န့ၣ် က့ၤသူကွံာ်ဝဲဒၣ်လၢတၢ် အဃိသတးန့ၣ်ဒီး အတၢ်ဟဲက့ၤထီၣ်ဒၣ် တံၢ်တံၢ်မတံၢ်တံၢ်န့ၣ်လီၤ. ခီဖျိလၢတၢ်ကတိၤသ့ၣ်တဖၣ်အံၤအဃိန့ၣ် ပမ့ၢ်ကနၣ်တဘျီဃီန့ၣ် ပသ့ၣ်ညါ အအံၤမ့ၢ်ပပှၤကလုာ်ဧါတမ့ၢ်ဧါန့ၣ် ပသ့ၣ်ညါတဘျီဃီန့ၣ်လီၤ. အဃိသတးန့ၣ်ဒီး ပှၤကံလၤဖိသ့ၣ်တဖၣ် သ့ၣ်ညါဝဲဒၣ်လၢ အ့ဖြ့ၣ်ဖိသ့ၣ်တဖၣ်န့ၣ် မ့ၢ်ဒၣ်အ့ဖြ့ၣ်လီၤ. အဃိသတးန့ၣ်ဒီး တတုၤကလာ်န့ၣ် အဝဲဒၣ်သ့ၣ်တဖၣ် ကျီသံကွံာ်ဝဲဒၣ် ပှၤအ့ဖြ့ၣ်ဖိ 42,000 လၢတကတီၢ်ဃီဖဲန့ၣ်န့ၣ်လီၤ. ဒီးပကထံၣ်ဘၣ် မ့မ့ၢ်လၢကလီၤဝါကျိာ်န့ၣ် တဲဝဲဒၣ် ၡံပူၤလဲၣ် အလီၢ်န့ၣ် အဝဲသ့ၣ်တဲဝဲဒၣ်လီၤလၢ စံပူၤလဲၣ်လီၤ. H ဖိတဖျၢၣ်အိၣ်တ့ၢ်. မ့မ့ၢ်လၢပယီၤကျိာ်န့ၣ် တဲဒၣ် ဟံၣ်ဘီလဲၣ်, ဒီးအဝဲသ့ၣ်တဲဝဲဒၣ်လၢမ့ၢ်ဝဲဒၣ် သံၣ်ဘီလဲၣ်န့ၣ်လီၤ. စီၤတၢ်ကတိၤလၢပပာ်ဖျါအီၤအံၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. တနံၤညါအံၤ စီၤပ့းတရူးစ့ၢ်ကီး ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢလံာ်မးသဲအဆၢဒိၣ် 26 အဆၢဖိ 73 ဖဲန့ၣ်န့ၣ် ပကထံၣ်ဘၣ် စီၤပ့းတရူးသမၢဝဲဒၣ်ကစၢ်ခရံာ်န့ၣ်လီၤ. စီၤပ့းတရူးမ့ၢ်သမၢဝဲဒၣ်ကစၢ်ခရံာ်ထဲလဲၣ်ထဲလဲၣ် မ့ၢ်စံးဝဲဒၣ်လၢ ယတသ့ၣ်ညါဘၣ်ပှၤတဂၤအံၤဘၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ပှၤလၢအကွၢ်အီၤသ့ၣ်တဖၣ် ပှၤလၢ အိၣ်လၢအခိၣ်အဃၢၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်စီၤပ့းတရူးအတၢ်စံးတၢ်ကတိၤ အလ့ၣ်ယူၤလ့ၣ်သ့ အတၢ်ပာ်သူၣ်ပာ်သးသ့ၣ်တဖၣ်အံၤန့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးလၢပ့းတရူး ဘၣ်ထွဲဝဲဒၣ်ဒီးကစၢ်ခရံာ်လီၤန့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ တၢ်ကတိၤ တၢ်ဖံးတၢ်မၤသ့ၣ်တဖၣ်အဖီခိၣ် ပှၤပာ်သူၣ်ပာ်သးပဝဲဒၣ်သ့ၣ်တဖၣ် အဃိသတးန့ၣ်ဒီး အလီၢ်အိၣ်ဆဲးဃဲးလၢပဘၣ်ပာ်သူၣ်ပာ်သးက့ၤ တၢ်သ့ၣ်တဖၣ်အံၤ ဒီးပကဘၣ်သးခု, ပကဘၣ်မုၢ်လၢ်သးခု, လၢကစၢ်အပူၤ, ပှၤအ့ဖြဲၣ်ဖိသ့ၣ်တဖၣ်ဒုးတလဲၤခီဘၣ်ဂာ်ဘၣ်ထံကျိယၢ်ဒ့ၣ်ဘၣ်. ဘၣ်ဆၣ်တနံၤညါအံၤ ပကဘၣ်သးခု လၢပဝဲဒၣ်သ့ၣ်တဖၣ် ပခီဂာ်ဘၣ် တၢ်ကီတၢ်ခဲသ့ၣ်တဖၣ်တုၤဒၣ်လဲာ် ပကမုၢ်တနံၤ ပကက့ၤထံၣ်လိာ်က့ၤပသး, ဒီးပကအီၣ်သကိးတၢ်ဒီးခရံာ်လၢအမ့ၢ်ဝဲဒၣ် သိဖိအမုၣ်လၢတၢ်သးခု တၢ်သးဖှံ တၢ်စံးထီၣ်ပတြၢၤကစၢ်ယွၤအပူၤ, မုာ်ထဲလဲၣ်, ပျီထဲလဲၣ်, မုၢ်လၢ်ဒီးသးခုန့ၣ်တက့ၢ်. တနံၤညါအံၤ H ဖိတဖျၢၣ်မ့ၢ်အိၣ်တ့ၢ် လၢပှၤအ့ဖြဲၣ်ဖိသ့ၣ်တဖၣ်အတၢ်အိၣ်မူဒီး ဘၣ်တၢ်မၤဟးဂီၤကွံာ်အတၢ်အိၣ်မူ ဘၣ်ဆၣ်သနာ်က့ဒီးတနံၤညါအံၤ ကစၢ်ယွၤကတဲာ်ကတီၤပာ်န့ၢ်ပဝဲဒၣ်သ့ၣ်တဖၣ် H လၢအမ့ၢ်ဝဲဒၣ် heaven လၢပကက့ၤအိၣ်သကိးဘၣ် လၢသးတဖျၢၣ်ဃီအဃိဒီး ပကဘၣ်သးခု လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ခံဘီတဘီ ဒီးအကတၢၢ်တဘီန့ၣ် ပကဘၣ်သးခုလၢကစၢ်အပူၤခီဖျိယွၤမ့ၢ်ပတၢ်သန့ၤအလီၢ်န့ၣ်လီၤ. တနံၤညါအံၤ တၢ်သန့ၤအလီၢ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မး. Professor William James လၢ Harvard University, တၢ်လၢ Harvard University န့ၣ် နကလဲၤနုာ်လီၤကၠိန့ၣ်တမ့ၢ်တၢ်လၢအညီဘၣ်. နကဘၣ်မ့ၢ်ပှၤလၢအဖျဲး, နကဘၣ်မ့ၢ်ပှၤလၢ လီၤတံၢ်လီၤဆဲးမး နလဲၤနုာ်န့ၣ်န့ၣ်လီၤ. ခဲအံၤ Professor William James လၢအသိၣ်လိတၢ်လၢ Harvard တဂၤန့ၣ် တဲဝဲဒၣ် တၢ်မၤဘျါက့ၤတၢ်ဆူးတၢ်ဆါန့ၣ် မ့ၢ်ဝဲဒၣ်တၢ်နာ်ကသံၣ်ကသီ တနံၤညါအံၤ တၢ်ဆူးတၢ်ဆါသ့ၣ်တဖၣ် ဘျါက့ၤဝဲဒၣ်သ့ လၢခီဖျိလၢပနာ်ကသံၣ်ကသီအဃိန့ၣ်လီၤ. ဘၣ်ဆၣ်ဘျါဒၣ်တၢ်ဆူးတၢ်ဆါလီၤ. ပူၤလီၢ်ပူၤကျဲ ခဲလၢာ်ခဲဆ့သ့ၣ်တဖၣ်န့ၣ် ဘျါဝဲတသ့တန့ၢ်ဘၣ်. တၢ်မၤဘျါက့ၤတၢ်ကိၢ်တၢ်ဂီၤမ့ၢ်ဝဲဒၣ်တၢ်စူၢ်တၢ်နာ် တနံၤညါအံၤ ပတၢ်ကိၢ်တၢ်ဂီၤသ့ၣ်တဖၣ်အိၣ်, ပှၤတနီၤနီၤ အတၢ်စူၢ်တၢ်နာ်ဆှၢအီၤအသိး အိၣ်မူဝဲဒၣ်န့ၣ်လီၤ. တနီၤနီၤ မိၢ်လုၢ်ပၢ်လၢ်တၢ်စူၢ်တၢ်နာ်, တနီၤနီၤ ပ့ၤဒ့ၣ်ယဲၢ်တယၤအတၢ်စူၢ်တၢ်နာ်, တနီၤနီၤစ့ၢ်ကီး ပနာ်တၢ်တဂၤတမံၤတဂၤတမျိုးန့ၣ်လီၤ. တဒ်သိးလိာ်အသးဘၣ်. ဘၣ်ဆၣ် တၢ်မၤဘျါက့ၤတၢ်ဒီတဂၤညါဒုန့ၣ်မ့ၢ်ဒၣ် တၢ်နာ်ကစၢ်ယွၤလၢအမူဝဲတဂၤန့ၣ်လီၤ. တၢ်မၤဘျါက့ၤတၢ်ဒီတဂၤညါဒုန့ၣ် မ့ၢ်ဒၣ်တၢ်နာ်ကစၢ်လၢအမူဝဲတဂၤန့ၣ်လီၤ. စီၤပီလူး မ့ၢ်က့ၤကွၢ်က့ၤအ background ဖိတစဲး, စီၤပီလူးမ့ၢ်ပှၤတဂၤ လၢသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢအမ့ၢ်ဝဲဒၣ်ကစၢ်ယွၤန့ၣ် မ့ၢ်တၢ်သန့ၤအလီၢ်န့ၣ်လီၤန့ၣ် သ့ၣ်ညါဝဲဒၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်, ကစၢ်ယွၤမၤထူၣ်ဖျဲးထီၣ်ကွံာ်အီၤလၢမုၣ်ကီၤလံၢ်တၢ်စၢဃာ်, ဒီးကစၢ်ယွၤဟံးက့ၤအီၤ, ကစၢ်ယွၤသူက့ၤအီၤလၢအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. စာတန်ချုပ်ရာကနေ လွတ်လာတဲ့ ပေါလု, တနံၤညါအံၤ စီၤပီလူးထူၣ်ဖျဲးထီၣ်ကွံာ်လၢမုၣ်ကီၤလံၢ်အတၢ်စၢဃာ်သ့ၣ်တဖၣ် ဘၣ်လီၢ်လၢဃိာ်, ဘၣ်တူၢ်တၢ်နးတၢ်ဖှီၣ်, ဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်အါမျိုး, ဒီးဘၣ်ကွၢ်ဆၢၣ်မဲာ်ဒီး တၢ်မၤအၢမၤနး အနီၢ်သးအနီၢ်ခိသ့ၣ်တဖၣ်အံၤန့ၣ် စီၤပီလူးအပြုံးတပျက်ဘၣ်န့ၣ်လီၤ. ပြုံးပြုံးလီၤ. စံးထီၣ်ပတြၢၤကစၢ်ယွၤဒီးကဲဒံး သးခု, စီၤပီလူးပကထံၣ်ဘၣ်က့ၤအတၢ်အိၣ်မူလၢ ဒ်အဝဲဒၣ်တဲဝဲဒၣ်အသိးမၤဝဲ သးခုလၢကစၢ်အပူၤတဘိယူၢ်ဃီတက့ၢ်. စီၤပီလူးသးခုဝဲဒၣ်န့ၢ်ကဲန့ၣ် အဝဲဒၣ်ထူၣ်ဖျဲးထီၣ်ကွံာ်လၢမုၣ်ကီၤလံၢ်, ဒီးသ့ၣ်ညါဝဲဒၣ်လၢကစၢ်ယွၤသူက့ၤအီၤဒီးကစၢ်ယွၤအိၣ်ဒီးအီၤ, အတၢ်သန့ၤလီၢ်မ့ၢ်ဝဲဒၣ်ကစၢ်ယွၤအဃိန့ၣ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤစီၤပီလူးအတၢ်အိၣ်မူန့ၣ် အဝဲဒၣ်ဘၣ်မနုၤအဃိသတး သးခုဝဲဒၣ်ထဲထဲအံၤ ကဲဒီးသးခုဝဲဒၣ်န့ၣ်လဲၣ်. ပမ့ၢ်တဲလၢပယီၤကျိာ်န့ၣ် ပီတိစားပြီးတော့ အားရှိ ခီဖျိလၢအတၢ်ဖံးတၢ်မၤ လၢတၢ်သးခုကစီၣ်တၢ်ဖံးတၢ်မၤ အီၣ်ဘၣ်က့ၤဝဲဒၣ် အဖီအသၣ်သ့ၣ်တဖၣ်အဃိဒီး အဝဲဒၣ်သးခုဝဲဒၣ်ကဲန့ၣ်လီၤ. တထံၣ်ဝဲဒၣ်တၢ်ကီတၢ်ခဲဘၣ်, ထံၣ်ဝဲဒၣ်တၢ်သးခု, ထံၣ်ဝဲဒၣ်တၢ်ဘျုးတၢ်ဖှိၣ် လၢကစၢ်ယွၤကတဲာ်ကတီၤန့ၢ်အီၤအဃိဒီး သးခုဝဲဒၣ်ကဲန့ၣ်လီၤ. တနံၤညါအံၤ စီၤပီလူး ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢလံာ်ဖံလံးပံးအဆၢဒိၣ် 4 အဆၢဖိ 13, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤန့ၣ်လီၤ. ပမ့ၢ်ကွၢ်လၢပယီၤလံာ်စီဆှံန့ၣ် ခရစ်တော်အားဖြင့် အရာခပ်သိမ်း ပှၤလၢအဒုးဆူၣ်ထီၣ်မ့ၢ်ဝဲဒၣ် ခရံာ်ကစၢ်, ပမၤတၢ်ခဲလၢာ်သ့ဝဲဒၣ်. တနံၤညါပတၢ်သန့ၤအလီၢ်မ့မ့ၢ်ခရံာ်န့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်ထဲလဲၣ်ထဲလဲၣ်ဘၣ်ဆၣ် ပသးခုကဲ, ပသးခုကန့ၢ်ဝဲဒၣ်သပှၢ်ကတၢၢ်န့ၣ်လီၤ. ထါစံးထီၣ်ပတြၢၤအဆၢဒိၣ် 5, ထါစံးထီၣ်ပတြၢၤ ထါစံးထီၣ်ပတြၢၤ 5 အဆၢဖိ 11 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်ဒ်လဲၣ်န့ၣ် ပကကွၢ်သကိးန့ၣ်လီၤ. တဲဝဲဒၣ်, မ့မ့ၢ်ကယဲၢ်ပှၤလၢအသန့ၤအသးလၢနၤန့ၣ်, မ်အသူၣ်ခုသးခု သူၣ်ဖှံသးညီတထံၣ်ဃီ လၢနအိၣ်ပှီၤအီၤအဃိန့ၣ်တက့ၢ်. ဒီးပှၤလၢအအဲၣ်နမံၤန့ၣ်, မ်အသူၣ်ဖှံသးညီလၢနပူၤတက့ၢ်. မ့ၢ်ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်အံၤန့ၣ်, မ်အသူၣ်ခုသးခု သူၣ်ဖှံသးညီတထံၣ်ဃီန့ၣ်တက့ၢ်. မ့ၢ်စီၤပီလူးအဝဲဒၣ်သူၣ်ဖှံသးညီသူၣ်ခုသးခု လၢအတၢ်သန့ၤအသးလၢကစၢ်ယွၤ, လၢကစၢ်ယွၤအတၢ်ဆှၢအီၤအပူၤန့ၣ်လီၤ. တနံၤညါအံၤပဝဲဒၣ်သ့ၣ်တဖၣ် ပကဘၣ်မုၢ်လၢ်သးခု သူၣ်ဖှံသးညီလၢကစၢ်အပူၤ, လၢကစၢ်အတၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် တၢ်သးခုဖးဒိၣ်လၢပဝဲကိးဂၤဒဲးအဂီၢ်အဃိန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ဒ်လၢအဆိယတဲတ့ၢ်အသိးလီၤ. မင်္ဂလာပါ လူနာတိ စိန်တတီတိ မင်္ဂလာပါ. တနံၤညါအံၤမ့ၢ်ဝဲဒၣ်မုၢ်နံၤလၢအဂ့ၤလီၤ. ခီဖျိလၢပတၢ်အိၣ်မူ, ခီဖျိလၢပတၢ်ဆိကမိၣ်, ခီဖျိလၢပခီၣ်အတၢ်ထွဲသ့ၣ်တဖၣ်အဃိဒီး ပသုတကဲထီၣ်ပှၤမၤအၢမၤသီ မုၢ်နံၤမုၢ်သီလၢကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်တဂ့ၤ. တနံၤညါအံၤ မ်ပဝဲကိးဂၤဒဲး ပကထူၣ်ဖျဲးထီၣ်က့ၤလၢမုၣ်ကီၤလံၢ်အတၢ်စၢဃာ်ခဲလၢာ်ခဲဆ့, အချုပ်အနှောင် အမျိုးမျိုးမှ လွတ်မြောက်သောသူများ ဖြစ်ပြီးတော့မှ ပကမ့ၢ်ပှၤသ့ၣ်တဖၣ်လၢသးခု မုၢ်လၢ် လၢကစၢ်အတၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢတနံၤဘၣ်တနံၤအဂီၢ်, ဒီးလၢမုၢ်နံၤခံကတၢၢ်တနံၤညါအံၤ ပဝဲကိးဂၤဒဲး ပကဘၣ်က့ၤစံးဆၢတၢ်န့ၣ်လီၤ. ဘၣ်ဆၣ်တနံၤညါအံၤ ပအမါကန်ချက် အိၣ်ဝဲဒၣ်လၢလၢပှဲၤပှဲၤ ခီဖျိလၢပအၢၣ်လီၤခရံာ်လၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်, အၢၣ်လီၤလၢထးခိၣ်နးလၢသးအဃိသတးန့ၣ်ဒီး တနံၤညါအံၤ ပတၢ်သးခု လၢပကက့ၤအိၣ်ဘၣ်ဒီးကစၢ်အံၤန့ၣ် တနံၤညါအံၤကပၢဒီးပၢၤက့ၤပသူၣ်ပသး ကိးဆၢကိးကတီၢ်ဒဲး, ဒီးပတၢ်သးခုလၢကစၢ်အပူၤအံၤန့ၣ် ကမ့ၢ်ဒၣ်ဝဲထီဘိတဘိယူၢ်ဃီ တုၤတၢ်လၢတၢ်ပှဲၤတစုန့ၣ်တက့ၢ်. တနံၤညါအံၤ မင်္ဂလာန့ၣ် ပသုတမ့ၢ်ပှၤသ့ၣ်တဖၣ်လၢ မၤဘၣ်အီၤလၢအမင်္ဂလာ, ဒီး ဓမ္မ ပသုတမ့ၢ်ပှၤသ့ၣ်တဖၣ်လၢမၤဘၣ်အီၤလၢအဓမ္မန့ၣ်တဂ့ၤ. တနံၤညါအံၤ မ်ပဝဲကိးဂၤဒဲး ပကဒိးန့ၢ်တၢ်ထူၣ်ဖျဲး လၢတၢ်သူၣ်အုးသးအုးသ့ၣ်တဖၣ်, ဒီးတၢ်သးခု လၢကစၢ်ခရံာ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်အံၤ ပကဒိးန့ၢ်အီၤလၢလၢပှဲၤပှဲၤကိးဂၤဒဲးန့ၣ် မ့ၢ်ပတၢ်ဒုးသ့ၣ်နီၣ်ထီၣ်က့ၤ ပဝဲယွၤပှၤမုၣ်ကိးဂၤဒဲး လၢဂီၤဒီးကတီၢ်နၣ်ရံၣ်ခဲအံၤလီၤ. မ်ယွၤဆိၣ်ဂ့ၤက့ၤ ပဝဲကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလၢဂီၤဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. အခဲအံၤပကနၢ်ဟူဘၣ်က့ၤတၢ်သးဝံၣ်တယုၢ်လၢသးစၢ်သ့ၣ်တဖၣ်န့ၣ်လီၤ. ဆၢကတီၢ်အၢသီဟဲတုၤဃီခဲအံၤ, လၢပကပလီၢ်ပသး, အိၣ်ဒီးတၢ်နၢ်ဂၢၢ်ကျၢၤတီတုၤအကတၢၢ်, တၢ်မူခိၣ်သလုးပကဒိးန့ၢ်, လၢပဂီၢ်အကတီၢ်ဟဲတုၤဃီခဲအံၤ, လၢသးခုကစီၣ်အဂီၢ်, မုၢ်ဃၢ်တၢ်အိၣ်ဒီးနၤတီတုၤအကတၢၢ်, တၢ်မူခိၣ်သလုးပကဒိးန့ၢ်, ဘၣ်စီဆှံလီၤသုသးပဝဲကိးအဂၤ, ယွၤကမၤတၢ်လီၤလးလၢပကျါ, မုၣ်ကီၤလံၢ်အမ့ၣ်အူဒၢးကျဲစၢၤမၤလီၤပံာ်ကွံာ်, ဒုးတၢ်သပှၢ်ပှၢ်လၢခရံာ်အဂီၢ်. ဆၢကတီၢ်အၢသီဟဲတုၤဃီခဲအံၤ, လၢပကပလီၢ်ပသး, ဂၢၢ်ကျၢၤထီတုၤအကတၢၢ်, တၢ်မူခိၣ်သလုးပကဒိးန့ၢ် လၢပဂီၢ်အကတီၢ်ဟဲတုၤဃီၤခဲအံၤ, လၢသးခုကစီၣ်အဂီၢ်, ဟံးဃာ်တၢ်အိၣ်ဒီးနၤထီတုၤအကတၢၢ်, တၢ်မူခိၣ်သလုးပကဒိးန့ၢ်, ပာ်စီဆှံလီၤသုသးပဝဲကိးအဂၤ, ယွၤကမၤတၢ်လီၤလးလၢပကျါ, မုၣ်ကီၤလံၢ်အမ့ၣ်အူဒၢးကျဲ ဆၢမၤလီၤပံာ်ကွံာ်, ဒုးတၢ်သပှၢ်ပှၢ်လၢခရံာ်အဂီၢ်, ပာ်စီဆှံလီၤသုသးပဝဲကိးအဂၤ, ယွၤကမၤတၢ်လီၤလးလၢပကျါ, မုၣ်ကီၤလံၢ်အမ့ၣ်အူဒၢးကျဲ ဆၢမၤလီၤပံာ်ကွံာ်, ဒုးတၢ်သပှၢ်ပှၢ်လၢခရံာ်အဂီၢ်, မုၣ်ကီၤလံၢ်အမ့ၣ်အူဒၢးကျဲ ဆၢမၤလီၤပံာ်ကွံာ်, ဒုးတၢ်သပှၢ်ပှၢ်လၢခရံာ်အဂီၢ်. ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မးလၢ အိၣ်ဒီးပှၤလၢပတၢ်ဘူၣ်တၢ်ဘါန့ၣ်လီၤ. ဒ်န့ၣ်အသိး တဂီၤညါအံၤ ပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး လၢတၢ်ဘူၣ်တၢ်ဘါတကတီၢ်ညါအံၤစ့ၢ်ကီး ပစံးဘျုးဘၣ်ဒိၣ်မးန့ၣ်လီၤ. ဒိၣ်အါပစံးဘျုးဘၣ်က့ၤယွၤအပှၤဂီၢ်မုၢ်တဂၤ ဒီးကိးဒံနီၢ်ဂၤဒဲး လၢကစၢ်တၢ်လီၢ်စီဆှံပူၤ မ့ၢ်ဂ့ၤ လၢထံလီၢ်ကီၢ်ပူၤ ခူဂၤဝ့ၢ်ဂၤ ထံဆၢကီၢ်ဆၢ ဒီးလၢထံဂုၤကီၢ်ဂၤတဂၤ ဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢဂီၤထၢၣ်သၢတၢ်ဘူၣ်တၢ်ဘါဆၢကတီၢ်ခဲအံၤတဂၤ ဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. ဒ်န့ၣ်အသိး မ်ယွၤတၢ်ဆိၣ်ဂ့ၤထူထူတီတီကလီၤဘၣ်လၢသုလိၤတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤပကလဲၤလၢတၢ်ထုကဖၣ်အဆၢကတီၢ် ဒီးပကရူးဝဲဒၣ်ပမီထိၣ် လၢမ့ၢ်ဝဲဒၣ်လံာ်ခံကွဲးနီၢ်သးအဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ, ဒီးပကဟံးန့ၢ်သကိးတၢ်ဆၢကတီၢ်လၢနီၢ်တဂၤဘၣ်တဂၤတၢ်ထုကဖၣ်အဆၢကတီၢ် မ့ၢ်ဝံၤဒီးပတၢ်အိၣ်ဖှိၣ်သရၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဃ့ဘါထုကဖၣ် ဒီးက့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. အခဲအံၤလၢတၢ်သးတဖျၢၣ်ဃီ ပကရူးသကိးဝဲဒၣ်ပမီထိၣ်န့ၣ်တက့ၢ်. ခံကွဲးနီၢ်သးအဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် သးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးက ပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ အဘါပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မး, တၢ်ဘျုးဒိၣ်မးလၢနဒုးနၢ်ဟူပှၤနကလုၢ်ကထါ, လၢတနံၤညါအံၤပကသးခု, တၢ်သးခုမးတမ့ၢ်တၢ်သးခုယိယိဘၣ်. မ့မ့ၢ်တခီပကသးခုလၢအိၣ်ဝဲဒၣ်လၢကစၢ်ယွၤအပူၤ မ့ၢ်တၢ်နီၢ်နီၢ်တခါလၢမတၤမးစိာ်ကွံာ်ထုးကွံာ်တသ့ဘၣ်. နခ့နပှၤ စီၤပီလူး အဝဲဒၣ်အိၣ်လၢဃိာ်ပူၤအခါဒၣ်လဲာ် ကွဲးဝဲဒၣ်လံာ်စီဆှံတဆၢအံၤ, လၢပှၤကိးဂၤဒဲးကသးခု ဒ်အဝဲအိၣ်ဝဲဒၣ်လၢတၢ်စၢဃာ်အဆၢကတီၢ်ဒၣ်လဲာ်, မုၢ်လၢ်တၢ်လၢယွၤ, ကစၢ်ယွၤမၤတီကလုၢ် တမ့ၢ်ထဲပအိၣ်လၢကတၢ်ချၢမးဘၣ်, လၢပအိၣ်လၢတၢ်ကီတၢ်ခဲတၢ်ဃံးတၢ်စ့ၤအဆၢကတီၢ်ဒၣ်လဲာ် သးခု, အဃိတနံၤအံၤစီၤယံၤပသး မ့ၢ်ပှၤတဂၤလၢကစၢ်ယွၤဒုးသးခုအီၤဒီး မ့ၢ်ပှၤတဂၤလၢအၢၣ်လီၤတၢ်အသိး, အဝဲဒီးမၤလၢထီၣ်ပှဲၤထီၣ်တၢ်ဒ်အဝဲဒၣ်အကလုၢ်အသိးန့ၣ်, ယွၤပကစၢ်ဧၢ, နမ့ၢ်ကစၢ်သးဘိ လၢအဟဲစိာ်န့ၢ်ဒၣ်ပှၤထဲတၢ်အဂ့ၤသ့ၣ်တဖၣ်, တၢ်အအၢသ့ၣ်တဖၣ်လၢအိၣ်လၢပပူၤန့ၣ် နသ့စီကွံာ်န့ၢ်ပှၤခဲလၢာ်ခဲဆ့, အဃိပမ့ၢ်ပှၤသဘျ့, ပမ့ၢ်ပှၤထူၣ်ဖျဲးအဃိ ပဘၣ်သးခုအါန့ၢ်ဒံး တၢ်အိၣ်သးသ့ၣ်တဖၣ်လၢပသ့ၣ်ညါဘၣ်ခရံာ်, ဒီးအတၢ်မၤတၢ်ခဲလၢာ်လၢပဃိ, ပစံးဘျုးနၤ လၢတၢ်ခဲလၢာ်အဖီခိၣ်န့ၣ်လီၤ. တနံၤညါအံၤပဆၢဂ့ၤဘၣ်ကစၢ်ဖိမုၣ်ဖိခွါလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, လၢမ့ၢ်ဝဲဒၣ် Hillary စၢ်ဆဲးဆၢ ဆိၣ်ဂ့ၤအီၤ, မ့ၢ်ဖိမုၣ်တဂၤ, ကမ့ၢ်ပှၤလၢအဒိၣ်ထီၣ်လၢတၢ်ဘၣ်ယွၤဒီးပှၤကညီအသး, ဒ်န့ၣ်အသိးပညါခ့ၣ်သၣ် နကဆိၣ်ဂ့ၤအီၤ လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ကဘၣ်ဆိၣ်ဂ့ၤဆိၣ်ဝါ ဟ့ၣ်အီၤတၢ်ဂံၢ်တၢ်ဘါ အဝဲဘၣ်ကွဲးဃာ်အမဲာ်ချံသ့ၣ်တဖၣ်, အဃိကစၢ်သးကဟ့ၣ်အီၤတၢ်ဂံၢ်တၢ်ဘါလီၤလီၤဆီဆီ ဖိခွါ Novel ကညီ, အဝဲဒၣ်စ့ၢ်ကီး ဆၢဂ့ၤဘၣ်အီၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤမဟါကၢၣ်, ဒီးတကးဒံးဘၣ် နကဟ့ၣ်အီၤတၢ်ဂံၢ်တၢ်ဘါတၢ်ဒိၣ်ထီၣ်ဆူညါဒ်တၢ်ဘၣ်ကစၢ်ယွၤအသး, ပအိၣ်စ့ၢ်ကီးဒီးဖိခွါဘၣ်ဆိၣ်ဂ့ၤမ့ၢ်ဂ့ၤ, အဖိဒိၣ်ခွါမ့ၢ်ဂ့ၤ, ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဒ်နီၢ်ဂၤဒဲးလၢတနံၤညါအံၤ, တလါညါအံၤခဲလၢာ် ပဆၢဂ့ၤဘၣ်အီၤ, ပသရၣ်ဟ့ၣ်သါမ့ၢ်ဂ့ၤ, ပသရၣ်မုၣ်မူခုၣ်မ့ၢ်ဂ့ၤ, ညါလ့ၤပထံၣ်မ့ၢ်ဂ့ၤ, ဒီးကစၢ်သးဘိယွၤဧၢ, ပှၤအိၣ်တဘျုးဂၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါအ့ဖြ့ၣ် ပဆၢဂ့ၤဘၣ်အဝဲသ့ၣ်ကိးဂၤဒဲးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပစံးဘျုးက့ၤယွၤဒိၣ်မး, လၢတနံၤညါအံၤ ပအိၣ်ကတဲာ်ကတီၤဘၣ်ပသးဒ်မ့ၢ်မုၢ်ကတီၤနံၤ, မ့မ့ၢ်လၢယူဒၤဖိဒ်မ့ၢ်ဒၣ်မုၢ်အိၣ်ဘှံးနံၤမုၢ်ဘူၣ်, ကစၢ်သးဘိယွၤအဃိ ပကကတဲာ်ကတီၤပသး လၢပကနုာ်လၢကစၢ်အတၢ်ဂဲၤဆၢထၢၣ် လၢမၤနၢၤတၢ်သံ, ကစၢ်သးဘိယွၤဧၢ, ပဝဲသ့ၣ်တဖၣ် ပကဟဲထီၣ်လၢပှၤအမဲာ်ညါ, ပှၤကညီကဒဲကကွၢ်ပှၤဒၣ်လဲာ်, ပကွၢ်မဲာ်ထံကလါ, ဒီးပလီၢ်ပသးအဃံကတၢၢ်လၤကတၢၢ် လၢနီၢ်ခိအဂီၢ်လီၤ. နီၢ်သးဒ်မတၤမးတထံၣ်ဘၣ်, ဒီးပတသ့ၣ်ညါစ့ၢ်ကီးပှၤလၢကတဲာ်ကတီၤဆိနီၢ်သးလၢကလဲၤထံၣ်ဒီးပှၤကညီဘၣ်. ဘၣ်ဆၣ်တနံၤအံၤကစၢ်ယွၤ နဲနကွၢ်ပှၤလၢသး အဃိပကဘၣ်အိၣ်ကတဲာ်ကတီၤဆိဃာ်ပသးဒ်နကလုၢ်ကထါစံးဝဲဒၣ် ယဖိခွါဧၢ, ဟ့ၣ်ယၤလၢနသး, အဃိတနံၤအံၤ နီၢ်ခိဃံလၤအသိး လၢနီၢ်သးစ့ၢ်ကီး ပကအိၣ်ဃံအိၣ်လၤ လၢကစၢ်အတၢ်ကွၢ်မ့ၢ်ဂ့ၤ, ပှၤကညီအတၢ်ကွၢ်မ့ၢ်ဂ့ၤစ့ၢ်ကီးန့ၣ်တက့ၢ်. ပသးခုဒိၣ်မးလၢပဝဲသ့ၣ်တဖၣ် ပမ့ၢ်ဘၣ်ကစၢ်ယွၤအဖိ လၢအိၣ်ဒီးတၢ်န့ၢ်သါဃုာ်ဒီး ပမ့ၢ်ဘါထုကဖၣ်လၢနမံၤန့ၣ် နကမၤလၢထီၣ်ပှဲၤထီၣ်အဃိ ကစၢ်ယွၤဧၢ, ပစံးဘျုးနၤဝံၤဒီး ပဘါထုကဖၣ်ဒီးပာ်ထီၣ်ကဒီးတၢ်ကီတၢ်ခဲတၢ်ဝံတၢ်ယိာ်လီၤ. မၤကတနံၤ ပသရၣ်မုၣ်ခါရိၣ်ဖီအဝၤသးဘိ လီၤတဲာ်လၢသ့ၣ်ခံ, ကစၢ်သးဘိယွၤသးပ့ၤနီၣ်အသး, ဒီးလဲၤထီၣ်တုၤလၢတၢ်ဆါဟံၣ်ဒၣ်လဲာ် ပတထံၣ်လၢအကတိၤတၢ်ဒံးဘၣ်. ကစၢ်သးဘိနာ်က့ ပထံၣ်ဘၣ်ဝဲဒၣ်လၢ အဝဲဒၣ်သ့ၣ်နီၣ်ထီၣ်အသးအဃိပသးခု, ဘၣ်ဒိဝဲဒၣ်ခိၣ်နူာ်အဂီၤ တၢ်ဒၣ်မၤသ့ၣ်တဖၣ်မ့ၢ်ဂ့ၤ, အဃိကစၢ်သးဘိဆၢဂ့ၤဆၢဝါ ပဒ့ခွါ Sunday လၢအမ့ၢ်ဒၣ်သရၣ်မုၣ်ခါရိၣ်အဝၤအံၤ, ကနီၣ်ထီၣ်က့ၤသးအဂ့ၤဂ့ၤဘၣ်ဘၣ် ဒီးကပူၤဖျဲးဒီးတၢ်ပူၤလီၢ်လၢအပူၤမ့ၢ်ဂ့ၤ အချၢမ့ၢ်ဂ့ၤခဲလၢာ်ခဲဆ့, ဒီးဆိၣ်ဂ့ၤဘၣ်အမါ သရၣ်မုၣ်မ့ၢ်ဂ့ၤ အဖိခံဂၤစ့ၢ်ကီး ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ် လါစဲးဖီပာ်ဖျါထီၣ်တၢ်ထုကဖၣ်လၢပဒီပုၢ်ဝဲၢ်သၣ်တၢ်လွံၢ် ဒီးအဟံၣ်ဖိဃီဖိသၢဂၤ, ဘၣ်တၢ်က့ၤကိးအီၤမဟါကတနံၤ အဃိကစၢ်သးအဂ့ၢ်အကစီၣ်ပတသ့ၣ်ညါဘၣ်. အဃိဘါထုကဖၣ် ကစၢ်သးဘိယွၤဧၢ ပထံၣ်ဘၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်လၢပကိးမ့ၢ်ဂ့ၤ, တၢ်ကွၢ်ဆၢၣ်မဲာ်လၢဝ့ၢ်တကူၣ်သ့ၣ်တဖၣ်မ့ၢ်ဂ့ၤ, ဖျါသးဒ်သိးထံကီၢ်လၢတၢ်ပၢတၢ်ပြးတအိၣ်ဘၣ်, ဒီးဖျါသးရၢထီၣ်စၢထီၣ်အဃိ ကစၢ်သးဘိယွၤဧၢ တနံၤညါအံၤ ပနာ်သပှၢ်လၢနကလုၢ်ကထါဒုးစံးပှၤပှၤအတီအလိၤ မ့ၢ်အမုၢ်နံၤကကတၢၢ်ဒ်လဲၣ်န့ၣ် ကစၢ်ယွၤကတဲာ်ကတီၤမုၢ်တနံၤလီၤ. အဃိမုၢ်တနံၤတချုးတုၤစ့ၢ်ကီး ဘါထုကဖၣ်လၢအဝဲသ့ၣ်တဖၣ် ကမ့ၢ်ပှၤလၢအပီၢ်ယၢ်လီၤက့ၤအသး, ဒီးကစၢ်သးဘိယွၤဧၢ အခဲအံၤအဝဲသ့ၣ်ဟံးန့ၢ်ဆူၣ်တၢ်စုကဝဲၤ ခးတၢ်လၢကဘီယူၤမ့ၢ်ဂ့ၤ, ထီၣ်ဝဲဒၣ်လၢဒုၣ်ဒါအိၣ်လၢသုးဖိလၢအအါမ့ၢ်ဂ့ၤ, လီၤဆီဒၣ်တၢ် ပကီၢ်လၢပကီၢ်ကညီ ကစၢ်သးဘိယွၤလၢကသုးက့ယဲၢ်မ့ၢ်ဂ့ၤ, သၢမ့ၢ်ဂ့ၤ, ခံမ့ၢ်ဂ့ၤ, ကစၢ်သးဘိယွၤဧၢ ပထံၣ်ဘၣ်လၢတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်အဃိန့ၣ် ပဘါထုကဖၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ထံကီၢ်တဘ့ၣ်ဒ်တၢ်မၤအသးလၢမူခိၣ်အသိး တၢ်ကမၤအသးလၢဟီၣ်ခိၣ်, ဒီးကစၢ်သးဘိယွၤ ပဆၢဂ့ၤဘၣ်ပှၤလၢအနုာ် CDM သ့ၣ်တဖၣ် ကိၣ်ဆူၣ်ချ့ နၢ်ဟူဘၣ်လၢတနီၤဘၣ်တၢ်ဖီၣ်ဃာ်စၢဃာ်အီၤ, ဒီးတနီၤဘၣ်ဆူးဘၣ်ဆါ, ကစၢ်သးဘိယွၤဧၢ ခိၣ်နၢ်လၢအသုးကျဲၤတၢ်သ့ၣ်တဖၣ်စ့ၢ်ကီး, ပဘါထုကဖၣ်လီၤ. ကစၢ်သးအဝဲသ့ၣ်တဖၣ်တုၤတၢ်ဆၢကတီၢ်ဘၣ်, ဒီးကမ့ၢ်ပှၤသ့ၣ်တဖၣ်လၢကစၢ်ကတဲာ်ကတီၤက့ၤန့ၢ်အီၤတၢ်အဂ့ၤ, ဒီးအဒိၣ်ကတၢၢ်ပှၤလၢအဲၣ်ကစၢ်ယွၤဒီး အဲၣ်ထံဖိကီၢ်ဖိသ့ၣ်တဖၣ် ကပၢက့ၤထံကီၢ်န့ၣ် ဘါထုကဖၣ်လီၤ. အဂ့ၢ်ဒ်လဲၣ် ကစၢ်သးဝဲတၢ်ခဲလၢာ် အိၣ်ဝဲဒၣ်လၢကစၢ်ယွၤအတၢ်သုးတၢ်ကျဲၤလီၤ. ထဲဒၣ်တမံၤလၢပဘၣ်ဖျါထီၣ်လၢကစၢ်ယွၤလၢတၢ်နာ်လၢကစၢ်ယွၤကမၤတၢ် ပကထံၣ် ဒီးသးခုလၢယွၤမၤတၢ်လၢတၢ်အိၣ်သးခဲလၢာ်အဖီခိၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသးအိၣ်ဘါထုကဖၣ်စ့ၢ်ကီး ပဒီပုၢ်ဝဲၢ် ဖုရှ့ၣ်ဝါ, ပဖုဖုရှ့ၣ်ဝါ လၢအဝဲဒၣ်ဘၣ်ထီၣ်တဆါအံၤ လၢအသူၣ်အိၣ်ဒီး cancer တၢ်ဆါတကးဒံးဘၣ် ကစၢ်သးဘိယွၤဧၢ, အဝဲဒၣ်တၢ်ဆါတုၤဝဲဒၣ်လၢအခိၣ်နူာ်အဃိ ကစၢ်သးဘိယွၤ ဘါထုကဖၣ်လၢအဝဲဒၣ်အဂီၢ်န့ၣ် ကဟ့ၣ်အီၤတၢ်စိတၢ်ကမီၤလီၤဆီဆီ လၢခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢနမ့ၢ်ကစၢ်တဂၤလၢ တၢ်ခဲလၢာ်လၢနစံးပှၤပာ်ထီၣ်လၢနလိၤအဃိန့ၣ်, တနံၤညါအံၤ တၢ်ဝံတၢ်ယိးသ့ၣ်တဖၣ်မ့ၢ်ဂ့ၤ, တၢ်ကီတၢ်ခဲမ့ၢ်ဂ့ၤ, တၢ်ဆူးတၢ်ဆါမ့ၢ်ဂ့ၤ, တၢ်ဘၣ်ယိၣ်သးအုးခဲလၢာ် ကစၢ်သးဘိယွၤဧၢ, ပပာ်ထီၣ်လၢကစၢ်ယွၤအလိၤလီၤ. အဂ့ၢ်ဒ်လဲၣ် ကစၢ်သးဘိယွၤဧၢ, နမ့ၢ်ကစၢ်တဂၤလၢ ထီဘိဒီးထီဘိ မၤတၢ်ဂ့ၤန့ၢ်ဒံးတၢ်လၢပဃ့အဃိန့ၣ်လီၤ. ကစၢ်သးဘိယွၤဧၢ, သးအိၣ်ဘါထုကဖၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ်, ဘါထုကဖၣ်ဆၢဂ့ၤဆၢဝါအဝဲသ့ၣ်ကိၣ်ဆူၣ်ချ့, ဆိၣ်ဂ့ၤဒီးမၤစၢၤဘၣ်ပတံၤသရၣ်မ့ၢ်ဆွ့ၣ်မ့ၢ်ဂ့ၤ, ပဝဲၢ်ခွါကိၣ်မီၤဆၣ်ပၢမ့ၢ်ဂ့ၤ, သရၣ်ဒိၣ်ထံမူအဖိမုၣ်သဒါမ့ၢ်ဂ့ၤ, ဒ်န့ၣ်အသိးညါတၢ်ကၠိၣ်မ့ၢ်ဂ့ၤ, ဒ်န့ၣ်အသိးသရၣ်မုၣ် မုၢ်တြီမ့ၢ်ဂ့ၤ, ဆိၣ်ဂ့ၤဘၣ်ပတံၤသ့ၣ်ခိၣ်မဲာ်သၣ်မ့ၢ်ဂ့ၤ, ဒီပုၢ်ဝဲၢ်လါပှဲၤဖီမ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်ခွါမူဘျုးလၢအခ့ဘၣ်ဆၢဝဲဒၣ်အသးစၢ်လၢဝ့ၢ်တကူၣ်ဒီးကဒိးန့ၢ်တၢ်ဆၢဂ့ၤဂ့ၤကလဲာ်, ဒီးတကးဒံးဘၣ်ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ် ဒီပုၢ်ဝဲၢ်လၢအဘျါက့ၤလံဘၣ်ဆၣ်ဘၣ်အိၣ်သ့ၣ်ဒ်မ့ၢ်ထံကီၢ်လါမ့ၢ်ဂ့ၤ သရၣ်မူခူၣ်သ့ၣ်တဖၣ်မ့ၢ်ခဲလၢာ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီပုၢ်ဝဲၢ်ခွါလၢကဲဒိၣ်လၢပဘါထုကဖၣ်တ့ၢ်လၢဘၣ်ကွၢ်ဆၢၣ်မဲာ်ဒီး throat cancer အံၤ ကစၢ်သးဘိယွၤအခ့ဘၣ်သး oxygen လီၤ. ဘါထုကဖၣ်ကစၢ်သးဘိနစိနမီၤကမၤတၢ် ဒီးတကးဒံးဘၣ် ဖုညိၣ်တ့ၣ်စ့ၢ်ကီးလၢဘၣ်ကွဲးကီၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်ယွၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ တမ့ၢ်တၢ်လၢအဘီၣ်သလီၤနီတဂၤအဃိ မၤသ့န့ၢ်အိၣ်ဒၣ်တၢ်ထုကဖၣ်ဒီး ကစၢ်ယွၤဧၢ, ပပျဲလၢကစၢ်ယွၤကမၤတၢ်မျးကယၤပှဲၤပှဲၤ ပတၢ်စူၢ်တၢ်နာ်လၢကစၢ်မ့ၢ်ထံၣ်လၢတတုၤထီၣ်ဘၣ်လၢကစၢ်ယွၤမၤဒံးတၢ်ဘၣ်ဒီး ပဟ့ၣ်တၢ်ခဲလၢာ်ဆူနၤလၢကစၢ်ယွၤကမၤတၢ်မျးကယၤပှဲၤပှဲၤ. အဂ့ၢ်ဒ်လဲၣ် နအိၣ်ဒီးနတၢ်အၢၣ်လီၤလၢပဝဲသ့ၣ်ကိးဂၤဒဲးလၢ နမ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ်ဒီး ဆိၣ်ဂ့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ်လီၤ. ကစၢ်သးဘိ တနံၤညါအံၤ ကမ့ၢ်ဝဲဒၣ်မုၢ်နံၤလၢဟဲစိာ်တၢ်ဆိၣ်ဂ့ၤဒ်ကစၢ်အကလုၢ်ကထါအဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢအဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤသ့ၣ်တဖၣ်, လၢနကလုၢ်ကထါပူၤဒုးပာ်ဖျါဒၣ်ပှၤလွံၢ်ဂၤလီၤ. တနံၤညါအံၤပဝဲသ့ၣ်တဖၣ် မ်ပကမ့ၢ်ပှၤလွံၢ်ဂၤန့ၣ် လၢအဟဲစိာ်ဒၣ်ပှၤသံတခီဘၣ်လၢကတိၤတၢ်တသ့ဘၣ်, လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအကသံၣ်ကသီသ့ၣ်တဖၣ်တအိၣ်ဘၣ်. အဃိကစၢ်ဖဲစိာ်လၢကစၢ်ယွၤအမဲာ်ညါ ပှၤလၢဘၣ်ကွၢ်ဆၢၣ်မဲာ်ကလံၤတၢ်မၤတံာ်တာ်အီၤလၢမ့ၢ်အသး မၤဖီမ့ၤအမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤသကိးဖးဝ့ၢ်ဖိ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ဒီးပနာ်လၢကစၢ်သးဘိကဟ့ၣ်အီၤတၢ်စိတၢ်ကမီၤစ့ၢ်ကီး, ဒီပုၢ်ဝဲၢ်မုၣ် ဒီပုၢ်ဝဲၢ်ဘၣ်ဘီလ့ၣ် အဝဲဒၣ်ကစၢ်သးဘိယွၤကမၤက့ၤ exercise သ့ၣ်တဖၣ်အဂ့ၤဂ့ၤကလဲာ်ဒီးကဟးဘၣ်က့ၤဂ့ၤဂ့ၤဘၣ်ဘၣ်, တံၤ ခမုၣ်ဖီအဖုတခါဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပတံၤ LY မ့ၢ်ဂ့ၤ, သရၣ်မုၣ်အဲၣ်မူဆ့း အပၢ်မ့ၢ်ဂ့ၤ, ဒီးမၤဖီနၢမူမ့ၢ်ဂ့ၤ, ကစၢ်သးစီဆှံဘၣ်မညါ design ထူမိၢ်သ့ၣ်တဖၣ်ကိးဂၤဒဲးစ့ၢ်ကီး ဟ့ၣ်အီၤတၢ်အဲၣ်တၢ်ပဒီ ပှၤကဲကဲ ဒီးပှၤလၢကလံၤမၤတံာ်တာ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လၢကစၢ်နစိကမီၤကလီၤလၢအဝဲသ့ၣ်အလိၤ ဒုးဆှိၣ်ထီၣ်ဒုးကိးထီၣ်အဝဲသ့ၣ်တဖၣ်အထူၣ်ပျၢ်, ဒီးတၢ်ခဲလၢာ်ကဟူးဂဲၤဝးက့ၤဝဲဒၣ်ဒီးဘၣ်လီၤဘၣ်စးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဆၢကတီၢ်ခဲအံၤ တယံာ်လၢၤဘၣ် လံာ်စီဆှံကၠိ, ပှၤလၢကထီၣ်လံာ်စီဆှံကၠိသ့ၣ်တဖၣ်ကဘၣ်နုာ်လီၤ entrance exam လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒ့ခွါဖျီလါ 21 သီ ဘၣ်နုာ် entrance exam လီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒံး ပဒ့ခွါသရၣ်လၢဒိၣ်ထူမ့ၢ်ဂ့ၤ, ပဒ့သရၣ်မုၣ်ကၠူနိၣ်သ့ၣ်တဖၣ် ဆိၣ်ဂ့ၤဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပဆၢဘၣ်သကိးအဖုသရၣ်ဒိၣ် Clifford ကၠီၣ်ဒွ့ ကစၢ်သးပနၢ်ဟူလၢအိၣ်တဆူၣ်ဘၣ်အဃိ ဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်သးဘိယွၤဧၢ, မံဝဲဒၣ်ကန့ၢ်က့ၤဂ့ၤဂ့ၤဘၣ်ဘၣ် ဒီးနကဆိၣ်ဂ့ၤအီၤဒီးတၢ်ဆူးတၢ်ဆါခဲလၢာ်ကဘျါက့ၤအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, အဲၣ်ဒိးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢဘၣ်သ့ဝဲဒၣ်အကလံၤတနွံခံဘျီခံဘျီ သံသ့ၣ်ကိးမူဒံးမ့ၢ်ဂ့ၤ, ပဒီပုၢ်ဝဲၢ်မုၢ်ဆံးစၢ်ဖီမ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ပှၤလၢအဘၣ်သ့ကလံၤသ့ၣ်တဖၣ်ဒီးပှၤလၢစံၣ်ဒၢခိၣ်တဂ့ၤသ့ၣ်တဖၣ် ဒ်မၤတၢ်မၤလၢပှဲၤမူဂီၢ်မ့ၢ်ဂ့ၤ, တံၤဖံတနံပၢ်အဂီၢ်မ့ၢ်ဂ့ၤ, ပတံၤအ့စတၢၣ်စ့ပၢ်မ့ၢ်ဂ့ၤ, ဒီးကစၢ်သးဘိယွၤဧၢ, ဖံစ့ ဆိၣ်ဂ့ၤဘၣ်အီၤ, ဒ်န့ၣ်အသိးဒီပုၢ်ဝဲၢ်ၡဝ့နၢ်မ့ၢ်ဂ့ၤ, ကစၢ်ပတံၤန့ၣ်ဘျုးဒုးကစၢ်ဘျုးဖှိၣ်, အဝဲဒၣ်ကစၢ်သးဘိယွၤဧၢ, ကဒိးန့ၢ်ကလံၤအသီဂ့ၤဂ့ၤဘၣ်ဘၣ်ဒီးထီထီၣ်ဘၣ်က့ၤဒီးတၢ်ခဲလၢာ်ကဘၣ်လီၤဘၣ်စးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပဒီပုၢ်ဝဲၢ် Journey to အဝဲနကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်အီၣ်တၢ်ဒီးဘီၣ်, မ့ၢ်အီၣ်တၢ်ဒီးဘီၣ်အဃိ ကစၢ်ဘါထုကဖၣ်လၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤ လၢကစၢ်ကမၤဘျါက့ၤတၢ်ဆူးတၢ်ဆါတကးဒံးဘၣ် ဖိမုၣ်ဆၢန့ၣ်သးမူဝဲဒၣ်ဘၣ်တြီသွံၣ်တဘျီဘၣ်တဘျီ ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါဒီးပနၢ်ဟူဘၣ်လၢအက့ၤသွံၣ်ဝါ စှၤလီၤဖးဒိၣ်လံအဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဖိမုၣ်ဆံးဆံးလၢဘၣ်တြီဒၣ်သွံၣ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢ အါတက့ၢ်ဒ်ပထံၣ်ဘၣ်တၢ်ဆါတခါအံၤက့ၤအိၣ်ဝဲဒၣ်လၢပှၤကိးဂၤဒဲးဃၣ်ဃၣ်လီၤ. ခီဖျိတၢ်အီၣ်တၢ်အီဧါ, မ့တမ့ၢ်ခီဖျိဟဲလၢတၢ်မလဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်တနံၤအံၤတၢ်သ့ၣ်တဖၣ်အံၤခဲလၢာ်အဂီၢ်စ့ၢ်ကီး ပအးလီၤလၢကစၢ်ယွၤစုပူၤ, စ့ၢ်ကီးပသရၣ်ဒိၣ်ယိၤသး ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိတံၤပသရၣ်ဒိၣ်နၤဒိၣ်, တကးဒံးဘၣ်ကစၢ်သးဘိသ့ၣ်နီၣ်ဘါထုကဖၣ်စ့ၢ်ကီးလၢညါစၢ်လၢအထူမိၢ်အဂီၢ်မ့ၢ်ဂ့ၤ, ညါအ့ဆူၣ်အဂီၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိတံၤဖးဘၢၣ်ခးအဂီၢ်မ့ၢ်ဂ့ၤ, ဒီးအပူၤကွံာ်တသီသရၣ်ဟ့ၣ်သးတခွါမုၣ်လၢဟဲပျးအသးတၢ်ခဲလၢာ်ကဘၣ်လီၤဘၣ်စးက့ၤအသး, ဒီးကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ်ကစၢ်သးဘိယွၤဧၢ, ဒီပုၢ်ဝဲၢ် ပတံၤတဝါလ့ပၢ်မ့ၢ်ဂ့ၤ, တံၤအဲၣ်ကီၢ်မူပၢ်မ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီး ဒီပုၢ်ဝဲၢ်မူအ့ထူဝါသးဘိမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ဒီပုၢ်ဝဲၢ်အမိၢ် Doctor ထူထူမ့ၢ်ဂ့ၤ, သရၣ်ဒိၣ်မၤကူသ့ၣ်တဖၣ်, ဒီးကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်ပှၤလၢဘၣ်ကွၢ်ဆၢၣ်မဲာ်စံးဆၢသွံၣ်ဆၢကိးဒံနီၢ်ဂၤဒဲး ပအးလီၤလၢကစၢ်စုပူၤလၢကစၢ်ကမၤတၢ်, ကစၢ်ကဟ့ၣ်က့ၤတၢ်ဂံၢ်တၢ်ဘါလၢပှဲၤန့ၣ်တက့ၢ်. လၢပသိးပကျါပအိၣ်ဒီးတၢ်အိၣ်ဖှိၣ်ပှၤပလီၢ်ဆ့ၣ်နီၤ အဝဲစ့ၢ်ကီးအသဲအဆံးဖိ ဘၣ်ဆၣ်ပထံၣ်ဘၣ်လၢအဝဲဒၣ်မ့ၢ်ကဂဲၤလိာ်ဟးထီၣ်က့ၤလီၤဒီးအသးမ့ၢ်ဖှံဒီးတၢ်ဆါတခါအံၤ ကစၢ်သးပထံၣ်ဘၣ်လၢဟါမၢ်လီၤအဃိ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးပဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသးစၢ်သ့ၣ်တဖၣ် တနံၤအံၤအိၣ်လၢကစၢ်အမဲာ်ညါဒီးသးဝံၣ်တၢ် ဟ့ၣ်ခီဟ့ၣ်နီၤကစၢ်တၢ်ဘါထုကဖၣ်တီခိၣ်ရိၣ်မဲအဃိ ကစၢ်ပဆၢဂ့ၤဘၣ်စ့ၢ်ကီးသူၣ်စၢ်သးဘီၣ်သ့ၣ်တဖၣ်လၢဘၣ်တၢ်စၢဃာ်လၢဟီၣ်ခိၣ်တၢ်ထူးတၢ်တီၤ, တၢ်တၤတလိၣ်တၢ်စ့တၢ်အီၣ်တၢ်အီ, တၢ်မုာ်ဖံးမုာ်ညၣ်သ့ၣ်တဖၣ်ခဲလၢာ်စ့ၢ်ကီး ကစၢ်သးဘိယွၤဧၢ, အဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤဒီးမုၢ်တနံၤ, ပှၤသ့ၣ်တဖၣ်အံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်နီၢ်နီၢ်လၢဟဲက့ၤလၢကစၢ်ယွၤအမဲာ်ညါဘါထုကဖၣ်လီၤ. ဆိၣ်ဂ့ၤဒီးပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဟူးအိၣ်သး ပသရၣ်မုၣ်ထံဆၢမ့ၢ်ဂ့ၤ, ပဒီပုၢ်ဝဲၢ်မုၣ်နိၣ်ရ့တလါညါအဝဲဒၣ်ကအိၣ်ဖျဲၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ် Crazy Paul ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ် Victoria မ့ၢ်ဂ့ၤ, ဖံဝဲကၠံအဖိမုၣ်မ့ၢ်ဂ့ၤ, ဒီးပှၤလၢအိၣ်ဟူးအိၣ်သးသ့ၣ်တဖၣ်ခဲလၢာ်, သရၣ်မုၣ် Doctor ဂ့ၤထူမ့ၢ်ဂ့ၤ, ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲးကိၣ်ဆူၣ်ချ့, တုၤဆၢကတီၢ်ဘၣ်ဒီးကစၢ်သးဘိယွၤ အဝဲသ့ၣ်ကထံၣ်ဘၣ်အဖိမုၣ်အပှဲၤဒီးတၢ်သးခုဒီးက့ၤဂီၤဘၣ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး စုဆၢဆါခီၣ်ဆၢဆါ ဒ်မ့ၢ်မါအဲၣ်မူအဂီၢ်မ့ၢ်ဂ့ၤ, ညါစီၤသး ညါန့ၢ်သီမိၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ညါစီၤမူရါ အမါလၢအမ့ၢ်ညါန့ၢ်သးထူမိၢ်အဂီၢ်မ့ၢ်ဂ့ၤ, ဟ့ၣ်အီၤတၢ်ဂံၢ်တၢ်ဘါ ကစၢ်မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်လီၤဆီဒၣ်တၢ် ပသ့ၣ်နီၣ်ဆၢဂ့ၤဆၢဝါဘၣ်ပထံပကီၢ်တဘ့ၣ်အံၤလီၤ. ကစၢ်သးဘိယွၤဧၢ, ပမၤတသ့ဘၣ် ခီဖျိလၢပှၤတကရူၢ်, ပှၤတကရူၢ်ဖိလၢအဝဲသ့ၣ်အဲၣ်လီၤဆ့ၣ်နီၤဒီးတၢ်စိတၢ်ကမီၤအဃိန့ၣ်, ပှၤအါဂၤဘၣ်သံဘၣ်ပှၢ်ဝဲဒၣ်ဒီးကစၢ်သးဘိယွၤဧၢ, တမ့ၢ်တၢ်လၢအဂ့ၤဘၣ်, ဒီးပကမၤစ့ၢ်ကီး ပမၤတသ့ဘၣ်, ပမ့ၢ်မၤစ့ၢ်ကီးတမ့ၢ်ကဘၣ်ဘၣ်. အဃိပဟ့ၣ်လၢကစၢ်ယွၤလီၤ. ဆိၣ်ဂ့ၤဘၣ်ဒီတဒၢဘၣ်ပှၤကလုာ်ပှၤကညီသ့ၣ်တဖၣ်မ့ၢ်ဂ့ၤ, ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသဝံသဝါသ့ၣ်တဖၣ်, ကလဲၤအိၣ်လၢပှၤအထံကီၢ်ဒီးပှၤတတူၢ်လိာ်ဘၣ်, အိၣ်လၢထံကီၢ်ဒီးပှၤလူၤခးအဃိ ကစၢ်သးဘိသးအၢလၢအိၣ်ဒီးခိၣ်နၢ်သ့ၣ်တဖၣ်အံၤန့ၣ်, မ့တမ့ၢ်တၢ်ဟဲလၢမုၣ်ကီၤလံၢ်ဘၣ်ဒီးတမ့ၢ်ကအိၣ်ဘၣ်. အဂ့ၢ်ဒ်လဲၣ် ကစၢ်သးဝဲ နတ့ပှၤဒီးနထံၣ်လၢအဂ့ၢ်အဃိန့ၣ်, နဟီထီၣ်ကွံာ်န့ၢ်မုၣ်ကီၤလံၢ်တၢ်အၢစိကမီၤသ့ၣ်တဖၣ်ဒီး ကစၢ်သးလၢပှၤနစၤရ့းဖိယ့ၣ်ၡူးခရံာ် ပစၢဃာ်အဝဲသ့ၣ်တဖၣ်, လၢကမ့ၢ်ပှၤလၢအထူၣ်ဖျဲးထီၣ်က့ၤလၢမုၣ်ကီၤလံၢ်အတၢ်ကးဘၢအမဲာ်ဒီး ကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ပီၢ်ယၢ်လီၤက့ၤသးဘၣ်ဆၢဘၣ်ကတီၢ် လၢကစၢ်ယွၤတဟ့ၣ်ဒံးအီၤတၢ်စံၣ်ညီၣ်အဆၢကတီၢ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဟါခီတဟါညါအံၤ ပအိၣ်စ့ၢ်ကီးဒီးပိာ်မုၣ်ကရၢတၢ်ဘူၣ်တၢ်ဘါမ့ၢ်ဂ့ၤ, တကးဒံးဘၣ်ပအိၣ်ဒီးကစၢ်ဖိမုၣ်ဖိခွါလၢတနွံညါအံၤက့ၤခီဟ့ၣ်နီၤကစၢ်အကလုၢ်ကထါ, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးဘၣ်ကစၢ်ယွၤဒိၣ်မး လၢနကတဲာ်ကတီၤန့ၢ်ပှၤတၢ်ဆၢကတီၢ်တကတီၢ်ဘၣ်တကတီၢ်လၢပကမၤလၤကပီၤဘၣ်နၤ, တဂီၤညါအံၤကစၢ်ဖိမုၣ်ဖိခွါကိးဂၤဒဲးလၢမၤလၤကပီၤကစၢ်လၢအလီၢ်ကျဲသနၢၣ်ဒၣ်ဝဲလၢတၢ်စံးထီၣ်ပတြၢၤတၢ်ဟ့ၣ်ခီဟ့ၣ်နီၤတၢ်ဒ့တၢ်ဖီၣ်စဲးဖီကတၢ်ဒိတၢ်ဂီၤသ့ၣ်တဖၣ်ခဲလၢာ်စ့ၢ်ကီး, ဒီးယွၤအပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါဒီး ဟဲသုးဘူးသးလၢကစၢ်ခီၣ်ထံးမဲာ်ညါ ကိးဂၤဒဲးကဘၣ်ဆိၣ်ဂ့ၤလၢနၤ ဒီးတကးဒံးဘၣ်နကဆိၣ်ဂ့ၤဘၣ်အဝဲသ့ၣ်ဟံၣ်ဖိဃီဖိပှၤလၢအဘၣ်ထွဲဒီးခဲလၢာ်ဒီးပှၤလၢဖဲတၢ်ကစီၣ်ဘၣ်တၢ်ရၤလီၤက့ၤနၢ်ဟူကစၢ်ကလုၢ်ကထါတဂၤဘၣ်တဂၤမ့ၢ်ဂ့ၤ, နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်မးညါကဘျၣ်ဖဲ ဒီးတကးဒံးဘၣ်ဆိၣ်ဂ့ၤဘၣ်ဖိမုၣ်တလံၤနၢ်ဖိဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါဘၣ်သူၣ်က့သးပှၢ်သ့ၣ်တဖၣ်လီၤ. ဖုတၢ်အိၣ်ဖှိၣ်သရၣ်ဒူတၢ်ယူးယီၣ်ဟ့ၣ်အီၤတၢ်ဂံၢ်တၢ်ဘါ ဖုဖိကစၢၢ်ပၢ် တံၤသကိးဖးလ့မံၤဘၣ်ပိာ်မုၣ်နကဆိၣ်ဂ့ၤအဝဲသ့ၣ်တဖၣ် လီၤဆီဒၣ်တၢ်မၤဖိကစၢၢ်အဝၤအိၣ်တဆူၣ်ဘၣ် ဟ့ၣ်အီၤတၢ်ဂံၢ်တၢ်ဘါ, မၤမ့ၢ်ရံၣ်ဖိဝဲဒၣ်အစၢ်အံၤတဂ့ၤဘၣ် ကစၢ်သးဝဲမၤစၢၤအီၤဒီးမၤဘျါက့ၤအီၤ, ဒ်သိးမ့ၢ်လွဲၢ်အူစ့ၢ်ကီးဆိၣ်ဂ့ၤမၤစၢၤအစၢ်အံၤကဘျါက့ၤဂ့ၤဘၣ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပညါဖံမ့ၢ်ရံၣ်မ့ၢ်ဂ့ၤ တီကလုၢ်ထူဖံမ့ၢ်ဂ့ၤ ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒံး ကၣ်ကၠံပၢ်မ့ၢ်ဂ့ၤ ဒ်န့ၣ်အသိးဖီစီဖံမ့ၢ်ဂ့ၤ ညါဆၢအုၣ်ဖီမိၢ်မ့ၢ်ဂ့ၤ, တကးဒံးဘၣ်ကစၢ်သးဘိသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဖံအ့ဖြ့ၣ်မိၢ်ဒီးဖုသၣ်ရ့ၣ်ဘီပၢ်သ့ၣ်တဖၣ်, ဒ်န့ၣ်အသိးဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဖံအဲလၣ်ဖီမိၢ်မ့ၢ်ဂ့ၤ, ဒီးတကးဒံးဘၣ်သူၣ်က့သးပှၢ်လၢအမ့ၢ်ဒၣ်ဖံထူဂ့ၤမ့ၢ်ဂ့ၤ, ဖံခးရံၣ်ဖိသ့ၣ်တဖၣ် ဖံမုၢ်မုၢ်ဝါ ဒီးတကးဒံးဘၣ်နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒီပုၢ်ဝဲၢ်သးမုာ်အမိၢ်သ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ ဘါထုကဖၣ်လီၤ. ကစၢ်သးဘိယွၤ တၢ်လၢတၢ်ပှဲၤဒုတအိၣ်ဘၣ်. တၢ်လၢတၢ်ပှဲၤမ့ၢ်ဒၣ်ကစၢ်ယွၤလီၤ. တနံၤညါအံၤပတၢ်တလၢတပှဲၤအဃိ ပစံးဘျုးယွၤလၢပကအးလီၤဘၣ်ပသးလၢနစုပူၤလၢာ်လၢာ်ဆ့ဆ့လၢနကစၢ်ကမၤတၢ်မျးကယၤပှဲၤပှဲၤ, ဆိၣ်ဂ့ၤဘၣ်တနံၤညါအံၤပခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ်နၢ်တၢ်နၢ်ဟူတၢ်ခိၣ်တၢ်စံးတၢ်ကတိၤသးတၢ်ဆိကမိၣ်စုတၢ်ဖံးတၢ်မၤခီၣ်တၢ်ထွဲကမ့ၢ်တၢ်လၢဟဲခီဖျိသးလၢနၤ ဒီးတကးဒံးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤဘၣ်တနံၤညါအံၤကစၢ်အကလုၢ်ကထါလၢပနၢ်ဟူအီၤ, ဒ်မုၢ်တနံၤအံၤ ကစၢ်သးဘိမ့ၢ်မုၢ်နံၤလၢအဂ့ၤ, ဒီးကစၢ်သးဘိယွၤဧၢ မ့ၢ်မုၢ်နံၤလၢအစိာ်တၢ်ဆိၣ်ဂ့ၤသ့ၣ်တဖၣ်အသိး ပဝဲသ့ၣ်တဖၣ်လၢပအိၣ်မူလၢမုၢ်တနံၤအံၤ ကစၢ်ကရၢၢ်ဃာ်ပှၤလၢကစၢ်တၢ်ဆိၣ်ဂ့ၤအဃိ, ပကအိၣ်မူကဲထီၣ်စ့ၢ်ကီးတၢ်ဆိၣ်ဂ့ၤလၢပှၤလၢအဘၣ်ထွဲဒီးပှၤခဲလၢာ်ခဲဆ့န့ၣ်တက့ၢ်. ဆိၣ်ဂ့ၤတၢ်မၢလီၤသ့ၣ်တဖၣ် ပှၤလၢဟ့ၣ်လီၤသးကိးဂၤဒဲး, ဒီးတနံၤညါအံၤခရံာ်တၢ်အိၣ်ဖှိၣ်တဖု ကစၢ်သးဘိယွၤဧၢ ကစၢ်ကမ့ၢ်အခိၣ်, ဒီးပဝဲသ့ၣ်တဖၣ်ပကလဲၤသကိးတၢ်လၢကစၢ်တၢ်ပၢတၢ်ဆှၢတၢ်လၢအလိၣ်ဒီးပှၤဒ်နဟ့ၣ်လီၤတ့ၢ်လံပှၤလံ ပှၤတနီၤနီၤ လၢဟ့ၣ်ဆှၢလီၤတၢ်မၤဘူၣ်လၢဆံဆဲၣ်ပူမ့ၢ်ဂ့ၤ, လၢထံၣ်တၢ်မၤတၢ်လိၣ်ဒီးမၤဘူၣ်မၤတီၢ်တၢ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. တၢ်ကီတၢ်ခဲတမံၤဒ်ကျိၣ်စ့သ့ၣ်တဖၣ်က့ၤပထုးထီၣ်ကီခဲအဃိ ကစၢ်သးဘိယွၤဧၢ နကဆိၣ်ဂ့ၤဘၣ်တၢ်ခဲလၢာ်ကတဲာ်ကတီၤ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပအးလီၤတၢ်ခဲလၢာ်ဆူနၤ, ဃုာ်ဒီးတနံၤညါအံၤတၢ်တလၢတပှဲၤသ့ၣ်တဖၣ်, ဃုာ်ဒီးတၢ်လၢကစၢ်ယွၤ ဘၣ်သးသ့ၣ်တဖၣ်အံၤ ကစၢ်သးဘိကမၤထီၣ်ဘးက့ၤအီၤ, ဒီးပဝဲသ့ၣ်တဖၣ် ပတၢ်ထုကဖၣ်တနံၤညါအံၤ ကမ့ၢ်တၢ်ထုကဖၣ်လၢအဒုးနၢမူဘၣ်ကစၢ်သးဘိယွၤ, ဒီးနၢမူဘၣ်ဒီးအၢၣ်လီၤတၢ်ဒီးပှၤဒီးဆိၣ်ဂ့ၤဒီးမၤပှဲၤက့ၤ ဒီးမၤဘျါက့ၤဒီး ဒုးအိၣ်ထီၣ်က့ၤတၢ်ဝံလၢအဖှံလၢကစၢ်ဖိမုၣ်ဖိခွါကိးဂၤဒဲးလၢသန့ၤသးလၢနၤ အတၢ်ဟဲနုာ်မ့ၢ်ဂ့ၤ အတၢ်က့ၤလီၤမ့ၢ်ဂ့ၤ ကစၢ်သးဘိယွၤ ကမ့ၢ်တၢ်လၢအလီၤဆီလၢမၤန့ၢ်ခရံာ်ကသ့အီၤမၤစၢၤဘၣ်န့ၣ်တက့ၢ်. ဃ့သကွံာ်ညါထီၣ်တၢ်တမ့ၢ်လၢပတၢ်ဂ့ၤတၢ်ဝါအဃိဘၣ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်စံးဘျုးနၤ, ဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤလီၤတၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤအကမၣ် အိၣ်ဒီးပှၤအသိးတက့ၢ်. သ့ဒ်လဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုကျဲထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပ မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်ဒီးဒုးဘၣ်သုလၢအဘျုးအဖှိၣ်, ဒီးဒုးလၢထီၣ်ပှဲၤထီၣ်တနံၤညါအံၤကစၢ်အတၢ်မ့ၢ်တၢ်သ့ၣ်တဖၣ်, ဒီးပှၤလၢဘၣ်ဆူးဘၣ်ဆါကိးဂၤဒဲး ကအိၣ်ဒိးန့ၢ်က့ၤတၢ်ထူၣ်ဖျဲးခီဖျိလၢကစၢ်အတၢ်ကတိၤအၢၣ်လီၤအသိး, ပှၤလၢအအိၣ်ဒီးတၢ်ဝံတၢ်ယိးသ့ၣ်တဖၣ်ကိးဂၤဒဲးကထူၣ်ဖျဲးထီၣ်က့ၤ ဒီးဒိၣ်ဒီးတနံၤအံၤတၢ်လဲၤတၢ်ဒီးကစၢ်ယွၤမၤဆိတၢ်လၢကစၢ်ယွၤကဟဲစိာ်ဒီးတၢ်ဆိၣ်ဂ့ၤ လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအဂီၢ်, ကစၢ်ယ့ၣ်ၡူးခရံာ်အဘျုးအဖှိၣ် ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤဒီးတၢ်လၢတၢ်ပှဲၤကဘိၣ်ဘံဃာ်ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢတၢ်လၢဘၣ်ထွဲဒီးအဝဲသ့ၣ်တဖၣ် ဟံၣ်ဖိဃီဖိမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, တၢ်ကူၣ်ထီၣ်ဖးလီၤမ့ၢ်ဂ့ၤခဲလၢာ်, ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤတနံၤအံၤကိးဒံနီၢ်ဂၤဒဲးအလိၤ, ဃုာ်ဒီးပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါအံၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ် မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.